ဒီပုၢ်ဒီဝဲၢ် တဟါညါဒုး ကတဲပၠးဝဲဒၣ်ဒီပုၢ်ဒီဝဲၢ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤလၢ AA တကပၤမ့ၢ်နီၤ. အခဲအံၤန့ၣ် သုးမီၤစိရိၤ မင်းအောင်လှိုင် န့ၣ် အဝဲထုးထီၣ်ဝဲဒၣ်တၢ်ကလုၢ်လၢတဲဝဲဒၣ်လၢမၢဝဲဒၣ် AA န့ၣ် မ်ကပတုာ်တၢ်ဖီၣ်တၢ်စုကဝဲၤဒ်န့ၣ်မ့ၢ်နီၤ. ကပတုာ်တၢ်ဖီၣ်တၢ်စုကဝဲၤဒီးကလဲၤက့ၤလၢ democracy အကျဲတခါ, ဒီးတၢ်ဂ့ၢ်လၢဘၣ်ဃးဝဲဒၣ်ဒီး အဝဲတၢ်ကစီၣ်ပိာ်ထွဲခံဂၤတခါန့ၣ် ကဘၣ်ထွဲဝဲဒီးဘၣ်ဃးဝဲသုးမီၤစိရိၤ နကခ 5 နီၤ, လၢ AA ထီၣ်မၤန့ၢ်ဝဲမဟါကဃုမံၤဒိၣ်သၣ်ဒိၣ်စခါတဖျၢၣ်အံၤန့ၣ် AA ထီၣ်ဒုးန့ၢ်ဝဲလၢကျဲဒ်လဲၣ်, ဒီးမၤဝဲန့ၢ်လၢကျဲဒ်လဲၣ်, ဒီးဖီၣ်သမူချုးဝဲဒၣ်ဒီးအသုးခိၣ်သုးရ့ၣ်ထူတဂၤလၢကျဲဒ်လဲၣ်အီၤဒ်န့ၣ်, တၢ်ဂ့ၢ်တၢ်ကျိၤတနံၤညါကွဲးလီၤအသး ယဆိကမိၣ်မျးကယၤဒ်လၢပှဲၤ ဒီးတၢ်ကစီၣ်ဝဲကလဲၤသးတပတီၢ်ဘၣ်တပတီၢ်, သနာ်က့လၢကကွဲးကျိးထံလၢကညီကျိာ်ဒီပုၢ်ဒီဝဲၢ်တဖုၣ်ဘၣ်နီၤ, အဃိန့ၣ် ယကသူညီလၢအဖးဒီးကျိးထံဒ်န့ၣ်လီၤမ့ၢ်နီၤ. အဃိတၢ်န့ၣ် ပကလဲၤဆိကဒါတၢ်ဂ့ၢ်တၢ်ကျိၤတၢ်ကစီၣ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တပတီၢ်န့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢ သုးမီၤစိရိၤအသုးခိၣ်ကျၢၢ် မင်းအောင်လှိုင် န့ၣ် မၢဝဲဒၣ် AA န့ၣ် မ်ကပတုာ်တၢ်ဖီၣ်တၢ်စုကဝဲၤဒ်န့ၣ်မ့ၢ်နီၤ. Sorry ဒီပုၢ်ဒီဝဲၢ်, တၢ်နးခါကီးယူဘိကိၢ်ကွံာ်နီၤ. ဒီးတဲဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤမ့ၢ်နီၤ. ရခိုင်တွင် စစ်ကောင်စီတပ် ကင်းစဲရေးဖော်ဆောင်နေသည့် AA ကို လက်နက်စွန့်ဖို့ မင်းအောင်လှိုင်က ပြော တဲဝဲဒၣ် မင်းအောင်လှိုင် န့ၣ် တဲဝဲဒၣ်လၢ အဝဲဒၣ်လၢ ရၢၢ်ခၢၣ်ဟီၣ်ကဝီၤပူၤ ပှၤလၢ ရၢၢ်ခၢၣ်ကီၢ်စဲၣ်ဟီၣ်ကဝီၤပူၤ ပှၤဖီၣ်စုကဝဲၤတဖုလၢအမ့ၢ်ဝဲဒၣ် AA လၢအမၤစဲဝဲ သုးမီၤစိရိၤအတၢ်လီၢ်သ့ၣ်တဖၣ်အံၤန့ၣ် မ်ကပတုာ်ကွံာ်တၢ်ဖီၣ်စုကဝဲၤနီၤ, ခီပညီတဲဝဲဒ်န့ၣ်. ဒီးတၢ်ဂ့ၢ်တၢ်ကျိၤန့ၣ် စဲးကွဲးဒီးဝဲဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, ရခိုင်ပြည်နယ်အတွင်း စစ်ကောင်စီတပ် ကင်းစဲရေးဖော်ဆောင်နေပြီး မြို့ရွာနှင့် စစ်ကောင်စီတပ်စခန်းများ တစ်ခုပြီးတစ်ခု တိုက်ခိုက်သိမ်းပိုက်ထိန်းချုပ်နေသည့် ရခိုင်တပ်တော် AA ကို လက်နက်ကိုင်လမ်းစဉ်ကို စွန့်လွှတ်ဖို့ ရှေ့ဆုံးနေသည့် စစ်ကောင်စီခေါင်းဆောင် မင်းအောင်လှိုင် တိုက်တွန်းလိုက်ပါတယ်. ဒ်န့ၣ်အသိးစ့ၢ်ကီးတဲဝဲဒၣ်မ့ၢ်နီၤ, လၢရၢၢ်ခၢၣ်ကီၢ်စဲၣ်အပူၤ ဒူသဝီတၢ်လီၢ်သ့ၣ်တဖၣ်ဒီးဝ့ၢ်သ့ၣ်တဖၣ် သုးမီၤစိရိၤအိၣ်ဆီလီၤဝဲအသုးကလၢၤတၢ်လီၢ်သ့ၣ်တဖၣ်အံၤ AA သုးတကပၤထီၣ်မၤန့ၢ်ဝဲဒၣ်တၢ်လီၢ်သ့ၣ်တဖၣ်အံၤ တတီၤဘၣ်တတီၤဒီးထီၣ်ဆဲးပျီဝဲဝံၤအံၤန့ၣ် သုးမီၤစိရိၤတခီ ဟ့ၣ်သဆၣ်ထီၣ်ဝဲဒၣ်လၢ AA လၢပှၤဖီၣ်စုကဝဲၤတဖုအံၤ တဲဝဲဒၣ်မ်ကပတုာ်ဂ့ၤ တၢ်ဖီၣ်စုကဝဲၤဒီး အဝဲဒၣ် ခီပညီတၢၢ်ဂ့ၤတၢ်ဖီၣ်စုကဝဲၤအဂ့ၢ်အကျိၤန့ၣ် တဲဝဲဒၣ်န့ၣ်လီၤ. မင်းအောင်လှိုင် စံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. လက်နက်ကိုင်လမ်းစဉ် စွန့်ပြီး လမ်းကြောင်းမှန်ပေါ်ကို လာဖို့ ဒီဇင်ဘာလ 15 ရက်နေ့မှာ ကျရောက်ခဲ့တဲ့ နှစ် 50 မြောက် ရခိုင်ပြည်နယ်အခမ်းအနားသို့ ပေးပို့ခဲ့တဲ့ သဝဏ္ဏမှာ မင်းအောင်လှိုင်က တိုက်တွန်းခဲ့တာ ဖြစ်ပါတယ်. လၢလါ December 15 သီ 2024 န့ၣ် နံၤလၢကဟဲဝဲအံၤန့ၣ် ကမ့ၢ်ဝဲဒၣ် အဝဲ ရၢၢ်ခၢၣ်ကီၢ်စဲၣ်မုၢ်နံၤပှဲၤထီၣ်ဝဲအနံၣ် 50 အံၤန့ၣ် မင်းအောင်လှိုင် ဆှၢဝဲလံာ်ပရၢတၢ်ဟ့ၣ်ယုၢ်တဘ့ၣ်အပူၤ ကွဲးစ့ၢ်ကီးဝဲဒၣ်လၢတၢ်ဂ့ၢ်ဝဲအံၤ လၢအဝဲဒၣ်မၢဝဲဒၣ် AA တကပၤ ကပတုာ်ဂ့ၤဝဲဒၣ် ကပတုာ်ဝဲဒၣ်တၢ်ဖီၣ်စုကဝဲၤန့ၣ်လီၤ တဲဝဲဒ်မ့ၢ်နီၤ. လက်နက်ကိုင်လမ်းစဉ်ကို စွန့်ပြီး ပါတီစုံဒီမိုကရေစီလမ်းကြောင်းအပေါ်တွင် လျှောက်လှမ်းလိုဖို့လည်း တိုက်တွန်းပါတယ်။ မိမိတို့၏ လိုလားချက်များကို လက်နက်ကိုင်လမ်းစဉ်နဲ့ တောင်းဆိုလို့မရနိုင်ဘဲ နိုင်ငံရေးစားပွဲဝိုင်းတွင်သာ ငြိမ်းချမ်းသည့်နည်းနဲ့ ပြေလည်အောင် ဖြေရှင်းနိုင်မည်ဟု မင်းအောင်လှိုင်က ဆိုပါတယ်။ မင်းအောင်လှိုင် တဲဝဲဒၣ် ဘၣ်ဃးဝဲဒၣ်ဒီး ပဝဲဒၣ်တၢ်ဖီၣ်စုကဝဲၤ ပှၤဖီၣ်စုကဝဲၤနီၤ, တၢ်ဖီၣ်စုကဝဲၤအကျိၤအကျဲ, တၢ်ဟံးထီၣ်ဖီၣ်တၢ်ဖီၣ်စုကဝဲၤအကျိၤအကျဲအံၤ ပၣ်တံၤတၢ်ကရၢကရိသ့ၣ်တဖၣ်အံၤန့ၣ် လၢတၢ်ကဃ့ဝဲဒၣ်တၢ် ခီပညီ တၢ်လၢလိၣ်ဘၣ်သ့ၣ်တဖၣ် နကဃ့အီၤဒ်န့ၣ်အံၤန့ၣ် ပကဃ့လၢတၢ်ဖီၣ်စုကဝဲၤတၢ်လဲၤကျဲအဖီခိၣ်အံၤန့ၣ် တဲဝဲဒၣ် တညီဘၣ် တန့ၢ်ဘၣ်ဒီး ပကလဲၤသကိးဝဲဒၣ်ဆူထံရူၢ်ကီၢ်သဲးတၢ်ဘှါစဲစီၤနီၢ်ခိၣ်အတၢ်ဂ့ၢ်တၢ်ကျိၤဝံၤ ဒီးတဲဝဲဒၣ်မ့ၢ်နီၤ, မ့မ့ၢ်လၢတၢ်ဂ့ၢ်ဝဲအံၤဒီး ပကဘှါရှဲဝဲတၢ်ဂ့ၢ်ဝဲအံၤလၢ democracy အကျဲ လၢတၢ်မုာ်တၢ်ခုၣ်အကျဲန့ၣ် မင်းအောင်လှိုင် စံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ, မင်းအောင်လှိုင် မင်းအောင်လှိုင် ဒီးတၢ်ဂ့ၢ်ဝဲအံၤန့ၣ် စစ်ကောင်စီခေါင်းဆောင် မင်းအောင်လှိုင်၏ တိုက်တွန်းမှုသည် မကြာသေးခင်က မောင်တောမြို့၏ နောက်ဆုံးလက်ကျန်မြို့ စောင့်တပ် နခခ 5 ကို AA သိမ်းပိုက်ထားချိန်နဲ့လည်း တိုက်ဆိုင်နေပါတယ်။ ဘၣ်ဃးတၢ်ဂ့ၢ်ဝဲအံၤ တချုးဒံးလၢ မင်းအောင်လှိုင် ဟဲပာ်လီၤဝဲတၢ်ဂ့ၢ်တၢ်ကျိၤအံၤဘၣ်န့ၣ် တဲဖျါထီၣ်တၢ်ဂ့ၢ်တၢ်ကျိၤလၢတၢ်ဂ့ၢ်ဝဲဘၣ်န့ၣ် လၢသုးမီၤစိရိၤအသုး အဝဲဆီလီၤဝဲဒၣ်လၢကီၢ်ဆၢဟီၣ်ကဝီၤတၢ်လီၢ်လၢမ့ၢ်ဝဲ နခခ 5 သုးဝဲၤလီၢ်န့ၣ် AA မၤန့ၢ်ဝဲစ့ၢ်ကီးန့ၣ် လီၤပလိာ်အသးစ့ၢ်ကီးန့ၣ်လီၤ. တိုင်းရင်းသားမဟာမိတ်တပ်ဖွဲ့များဖြစ်သည့် MNDAA, TNLA, AA များ၏ စစ်ဆင်ရေးသည် နိုင်ငံရေးကို အကြောင်းပြပြီး လွဲမှားသည့် အယူအဆများဖြင့် အကြမ်းဖက်လုပ်ရပ်များက လုပ်ဆောင်နေတာဖြစ်သည် ပိုမိုဆိုးရွားစေတယ်လို့ မင်းအောင်လှိုင်က ပိုမိုဆိုးရွားနေစေလို့ မင်းအောင်လှိုင်က ဆိုပါတယ်။ တစ်ဖက်မှာလည်း စစ်ကောင်စီခေါင်းဆောင်ပြောတာက အဆိုပါစစ်ဆင်ရေးကြောင့် လူမှုစီးပွားရေးအခြေအနေများလည်း ထိခိုက်ပါတယ်။ လၢတၢ်ဂ့ၢ်ဝဲအံၤအဖီခိၣ်အဃိ တဲဝဲဒၣ်နီၤ လၢကလံၤစိးတကပၤ သိၣ်မှံၤသၢဖုလၢအမ့ၢ်ဝဲဒၣ် MNDAA, TNLA, AA အတၢ်ဟူးတၢ်ဂဲၤဘၣ်ဃးဝဲဒၣ်လီၤထံရူၢ်ကီၢ်သဲးတၢ်လဲၤကျဲလၢတၢ်ဖီၣ်စုကဝဲၤအံၤ ကဲထီၣ်ဝဲဒၣ်တၢ်လဲၤကျဲလၢအကမၣ်တခါဒီး ကဲထီၣ်ဝဲတၢ်မၤဘၣ်ဒိဝဲဒၣ် ထံလီၢ်ကီၢ်ပူၤ တၢ်မၤတၢထီၣ်တၢလီၤတၢ်တကးဘၣ် မၤဒိၣ်စ့ၢ်ကီး မၤဘၣ်ဒိစ့ၢ်ကီးဝဲထံဆၢကီၢ်ဆၢမုၢ်ကျိၤဝဲၤကွာ် လၢကမျၢၢ်သ့ၣ်တဖၣ်အဖီခိၣ်န့ၣ် ရၢၢ်စၢၢ်ဝဲဒိၣ်ဘၣ်န့ၣ် မင်းအောင်လှိုင်တဲဝဲဒၣ်ဒ်န့ၣ်န့ၣ်လီၤ. အဝဲန့ၣ်မင်းအောင်လှိုင်အတၢ်ဖံးတၢ်မၤတၢ်ကတိၤမ့ၢ်နီၤ. ပကလဲၤကဒီးဝဲဒၣ်တၢ်ဂ့ၢ် ဘၣ်မနုၤအဃိလၢ နကခ သုးကလၢၤတဖျၢၣ်အံၤန့ၣ် တၢ်ကစီၣ်န့ၣ် ဟးထီၣ်ခိၣ်ဒိဒီဒူၣ်ဒီထၢနီၤ. တနံၤညါအံၤ တၢ်ဂ့ၢ်တၢ်ကျိၤဒီး ယဆိကမိၣ်န့ၣ် အကထီတစဲးဒီပုၢ်ဒီဝဲၢ်နီၤ. သနာ်က့ဒီး ပကစဲပၠးဒီပုၢ်ဒီဝဲၢ် ကတဲ ပကကနၣ်သကိးကယီကယီနီၤ. တတီၤဘၣ်တတီၤလၢ AA လဲၤမၤန့ၢ်ဝဲဒၣ်သုးကလၢၤတဖျၢၣ်လၢကျဲဒ်လဲၣ်မ့ၢ်နီၤ. သုးကလၢၤတဖျၢၣ်န့ၣ် ဃံးဒိၣ်န့ၢ်ဒံးထုးဖးဝံၤကၠိတမ့ၢ်တဲန့ၣ် ထုးဖးဝံၤကၠိန့ၣ် အိၣ်လၢသမိုင်းဒီး ပကတဲလၢပတီၢ်တုၤဒၣ်လဲာ်လၢ အ့စ့ပတီၢ်မးန့ၣ်တကးဘၣ် ဖးဆူညါနီၤ သုးကလၢၤတဖျၢၣ်အံၤ ဘၣ်မနုၤအဃိလၢပှၤမၤန့ၢ်ဝဲလဲၣ်န့ၣ် အဝဲအဂ့ၢ်အကျိၤန့ၣ် ဟဲသးဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ် အဝဲဘၣ်ဃးတၢ်န့ၣ် ဗိုလ်မှူးချုပ် သူရိထွန်းနီၤ sorry တၢ်ကစီၣ်ခိၣ်တီန့ၣ် ကွဲးဒ်မ့ၢ်နီၤ မော်တော နကခ 5 တပ်စခန်းကို တစ်လက်မချင်းစီ တိုးပြီး တိုက်ယူခဲ့သည့် AA ၏ စခန်းသိမ်းဗျူဟာ အဆုံးပိုင်း ခီပညီန့ၣ် နကခ 5 သုးကလၢၤအံၤန့ၣ် AA တဖၣ်န့ၣ် ကမၤန့ၢ်ဝဲအဂီၢ်န့ၣ် အဝဲသ့ၣ်ဘၣ်စးထီၣ်သုးသးတဘျီန့ၣ် တလဲၤမးလီၤ. တဘျီတစဲး တဘျီတစဲးနီၤ ထဲတလဲၤမးတလဲၤမးလီၤ. အဝဲကဘၣ်သုးသးလၢစခန်းတဖျၢၣ်ကပာ်ကန့ၢ်ဝဲအဂီၢ်န့ၣ် လၢခံကတၢၢ်ဒီးမၤန့ၢ်ဝဲဒၣ်အဒုးယၤရဲၣ်ကျဲၤတၢ်ရဲၣ်တၢ်ကျဲၤတၢ်ပာ်ဖျါတဲဝဲဒၣ် ဗိုလ်မှူးချုပ် သူရိထွန်း ခုခံစစ် ပြင်ဆင်ထားတာက တော်တော်ခိုင်မာတယ်။ စခန်းပတ်ပတ်လည်တစ်ခုလုံး မိုင်းတွေပစ် လေကြောင်းပစ်ကလည်း ပေးထားသေးတယ်။ ဒါပေမဲ့ AA ကတော့ နောက်ဆုံးမှာ ရခိုင်တပ်တော် AA က ရအောင်သိမ်းနိုင်ခဲ့ပါတယ်။ တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် နကခ 5 အံၤန့ၣ် အဝဲသုးမီၤစိရိၤအသုးခိၣ်ကျၢၢ်လၢအကဲတိုင်းအခိၣ်န့ၣ်လီၤ ဗိုလ်မှူး သူရိထွန်းအံၤန့ၣ် ကတဲာ်ကတီၤပာ်ဝဲဃံးဃီၣ်ဒီဒိၣ်မးလီၤ. ဒီးတၢ်လီၢ်ဟီၣ်ကဝီၤဝးဝးသုးကလၢၤသ့ၣ်တဖၣ်န့ၣ် အိၣ်ဒီးမ့ၣ်ပိၢ်သ့ၣ်တဖၣ်လၢအဖျၢၣ်လၢကထိဘၣ်ကထိလၢကထၢဘၣ်ကထၢ ဘၣ်ဆၣ်သနာ်က့လီၢ်ခံကတၢၢ်န့ၣ် တကးဘၣ်မဲာ်ညါန့ၣ် လၢ ခီပညီနကဟဲထီၣ်အဂီၢ်န့ၣ် ကဘီယူၤစ့ၢ်ကီးခးလီၤတၢ်စ့ၢ်ကီးလီၤ. ဘၣ်ဆၣ်သနာ်က့ လၢခံကတၢၢ်န့ၣ် AA တကပၤန့ၣ် ထီၣ်မၤန့ၢ်ဝဲဒၣ်န့ၣ်လီၤ. တၢ်လဲၤတၢ်ဂ့ၤတၢ်ကျိၤနီၤ လဲၤဝဲဒၣ်ဒ်လဲၣ် မၤန့ၢ်ဝဲဒၣ်ဒ်လဲၣ်. ဘင်္ဂလားဒေ့ရှ် နှစ်နိုင်ငံ တစ်ဖက်တစ်ဖက်ကမ်းမှာရှိသည့် မြန်မာနိုင်ငံ၏ နယ်စပ်မြို့ ရခိုင်ပြည် မောင်တောမြို့က စစ်ကောင်စီ၏ ဗိုလ်မှူးချုပ်ကိုယ်တိုင်ဦးစီးသော နယ်ခြားစောင့်တပ်စခန်း နကခ 5 ကို ရခိုင်တပ်တော် AA က တစ်လက်မချင်းစီ တိုး၍ တိုက်ခိုက်ခဲ့ရသည်ဟု ပြောဆိုသည်. လၢအမ့ၢ်ဝဲဒၣ် ဘင်္ဂလားဒေ့ရှ်ဒီး အဝဲ ဘင်္ဂလားဒေ့ရှ်ဒီး ကီၢ်ပယီၤအဘၢၣ်စၢၤ ထံကီၢ်ခံဘ့ၣ်အဘၢၣ်စၢၤန့ၣ် ဖဲန့ၣ်ကီၢ်ဆၢန့ၣ် လၢအအိၣ်သူၣ်လီၤသးလၢရခၢၣ်အကီၢ်စဲၣ်ပူၤတကပၤလၢအမ့ၢ်ဝဲဒၣ်မီတီဝ့ၢ်အံၤ သုးမီၤစိရိၤအသုးကလၢၤလၢအသုးခိၣ်ဘိအဒိၣ်ကတၢၢ်နီၤ ဗိုလ်မှူးချုပ် သုးခိၣ်လၢဟီၣ်ကဝီၤတၢ်လီၢ်ဝဲန့ၣ် ဒိၣ်ကတၢၢ်တီခိၣ်ရိၣ်မဲဝဲတၢ်လီၢ်အံၤန့ၣ် လၢအမ့ၢ်ဝဲဒၣ်ကီၢ်ဆၢသုးကလၢၤ နကခ 5 အံၤန့ၣ် ရခိုင်တပ်တော် AA တကပၤန့ၣ် ဘၣ်ထီၣ်မၤန့ၢ်ဝဲဒၣ်လၢ တဘျီတစဲးတလဲၤမးတလဲၤမးလၢခံဒီးမၤန့ၢ်ဝဲန့ၣ်လီၤ. 2024 နိုဝင်ဘာလ 13 ရက်နေ့ကတည်းက စတင်တိုက်ခိုက်ခဲ့သည်။ မောင်တောမြို့ကို 2024 စက်တင်ဘာလ 8 ရက်နေ့မှာ အာရက္ခတပ်တော် AA က မြို့ပေါ်အထိ ထိန်းချုပ်နိုင်ခဲ့သည်။ ခီပညီန့ၣ် တၢ်စးထီၣ်ဝဲတၢ်ဒုးန့ၣ် လၢ 2023 လါ November 13 သီအနံၤအခါန့ၣ် AA တကပၤန့ၣ် စးထီၣ်ဝဲဒုးယၤရဲၣ်ကျဲၤလီၤ. ဘၣ်ဆၣ်သနာ်က့ နုာ်လီၤဝဲဒၣ်တုၤလၢမီတီအဝ့ၢ်ပူၤန့ၣ် န့ၢ်ဝဲဒၣ်ဖဲ 2024 လါ September 8 သီအနံၤန့ၣ် AA နုာ်လီၤဝဲဒၣ်န့ၢ်ဖဲဝ့ၢ်ဒီး ဖီၣ်ဂၢၢ်ဖီၣ်ကျၢၤဝဲဝ့ၢ်န့ၣ်န့ၣ်လီၤ. ဖဲန့ၣ်မ့ၢ်နီၤ. သို့သော်လည်း အမှတ် 15 စစ်ရေးကွပ်ကဲရေးမှူး ဗိုလ်မှူးချုပ်ကိုယ်တိုင်ဦးစီးနေသော မောင်တောမြို့၏ နောက်ဆုံးလက်ကျန်မြို့စောင့်တပ် နကခ 5 တစ်ခုက AA မသိမ်းနိုင်ခဲ့သေးပေ ခီပညီဖဲ AA သ့ၣ်တဖၣ်ထီၣ်မၤန့ၢ်ဝဲဒၣ် မီတီဝ့ၢ်ဒီတဝ့ၢ်လၢာ်လံ ဘၣ်ဆၣ်သနာ်က့နီၤ, မီတီဝ့ၢ်ဒီတဝ့ၢ်လၢာ်လံ ဘၣ်ဆၣ်သနာ်က့ လၢအသုးကလၢၤအိၣ်တီၢ်ဝဲတဖျၢၣ်လၢအမ့ၢ်ဝဲဒၣ် နကခ 5 သုးကလၢၤအံၤ တချုးဒံးလၢ AA သ့ၣ်တဖၣ်ထီၣ်ဝဲမၤန့ၢ်ဝဲဒံးဘၣ်အဆၢကတီၢ်အခါန့ၣ် တဲဝဲဒၣ် ဘူးသီးတောင်မြို့အခြေစိုက် စစ်ကောင်စီ အမှတ် 15 စစ်ဆင်ရေးကွပ်ကဲမှုဌာနချုပ် စကခ 5, စကခ 15 ကို ရခိုင်တပ်တော် AA က ပြီးခဲ့သည့် လနည်းငယ်အတွင်းမှာ သိမ်းပိုက်ခဲ့ပြီးနောက် ကွပ်ကဲရေးမှူး ဗိုလ်မှူးချုပ် သူရိထို မော်တော် နကခ 5 တပ်စခန်းသို့ ပြောင်းရွှေ့နေထိုင်ချ တပ်စွဲခဲ့သည်, နေထိုင်ချ တပ်စွဲခဲ့သည်. ဖဲတချုးဒံးလၢတၢ်ထီၣ်မၤန့ၢ်ဝဲဒၣ် အဝဲမီတီဝ့ၢ် နကခ 5 သုးကလၢၤအံၤဘၣ်န့ၣ် ဆၢကတီၢ်ဖဲနီၤ တၢ်သ့ၣ်ညါဝဲဒၣ် ဖဲန့ၣ်အခါန့ၣ် သုးမီၤစိရိၤလၢအမ့ၢ်ဝဲဒၣ်နီၤ သုးမီၤစိရိၤအသုးကလၢၤနီၣ်ဂံၢ် 15 သုးဝဲၤလီၢ်နီၤ ဒုးယၤ ဝဲၤလီၢ်နီၣ်ဂံၢ် 15 နီၤ အဝဲဟီၣ်ကဝီၤန့ၣ် လၢအမ့ၢ်ဝဲ စကခ 15 အံၤနီၤ AA တပၤထီၣ်မၤန့ၢ်က့ၤဝဲဖဲတၢ်ဆၢကတီၢ်စးသီဝံၤအလီၢ်ခံ ဖဲန့ၣ်အခါန့ၣ် သုးမီၤစိရိၤနီၤ အသုးခိၣ်လၢအမ့ၢ်ဝဲ ဗိုလ်မှူးချုပ် သူရိထိုန့ၣ် အဝဲပယီဝဲတၢ်လီၢ် ဒီးက့ၤဆီလီၤဝဲအသုး က့ၤဆီလီၤက့ၤအသးလၢ နကခ 5 အသုးကလၢၤပူၤဖဲဖဲန့ၣ်န့ၣ်လီၤ တဲဝဲဒၣ်. ထို့ကြောင့် အာရက္ခတပ်တော် AA သည် နကခ 5 ကို သိမ်းပိုက်နိုင်ရာ စခန်းထဲအထိ ထိုးဖောက်ဝင်ရောက်နိုင်ရေးဗျူဟာကို သေချာရေးဆွဲပြီး အောက်တိုဘာလ 14 ရက်နေ့တွင် ထိုးစစ်စတင် 55 ရက်အကြာ ဒီဇင်ဘာလ 8 ရက်နေ့ နံနက် 9 နာရီခွဲအချိန် အပြီးသတ် သိမ်းပိုက်နိုင်ခဲ့သည်ဟု AA က ပြောဆိုထားပါသည်. ဒ်န့ၣ်အသိးစ့ၢ်ကီး လၢသုးကလၢၤဝဲအံၤအိၣ်တီၢ်ဝဲတဖျၢၣ်အံၤန့ၣ် လၢ AA တပၤထီၣ်ကမၤန့ၢ်ဝဲဒၣ်အဂီၢ်န့ၣ် စးထီၣ်ဝဲဒၣ်ဖဲ စးထီၣ်ဝဲဒၣ်ဖဲနီၤ အဝဲဒၣ်ပသ့ၣ်ညါဝဲဒၣ်လၢ အဝဲလါအီးကထိဘၢၣ် 14 သီအနံၤန့ၣ် AA စးထီၣ်ရဲၣ်ကျဲၤဝဲဒၣ်လၢကဘၣ်နုာ်လီၤခး ကနုာ်လီၤဒုးဖျိးက့ၤဝဲဒၣ် အဝဲ နကခ 5 တဖျၢၣ်အံၤန့ၣ် အဝဲသ့ၣ်ဒုးယၤရဲၣ်ကျဲၤတဖၣ်န့ၣ် ဆွဲလီၤဝဲ ဒီးအဝဲ draw လီၤဝဲ စက့သ့ၣ်တဖၣ်လၢကဘၣ်ထီၣ်ဝဲဒ်လဲၣ်. ဒီးဖဲန့ၣ်န့ၣ် တၢ်ဆၢကတီၢ်စးထီၣ်ဖဲလါအီးကထိဘၢၣ် 14 သီ ဒီးတၢ်ဆၢကတီၢ်န့ၣ် ယံာ်ဝဲဒၣ် 55 သီ တုၤဃီၤဝဲလၢလါဒံၣ်စဲဘၢၣ် 8 သီ ဂီၤခီ 9 နၣ်ရံၣ်န့ၣ် AA မၤန့ၢ်က့ၤဝဲဒၣ်တၢ်လီၢ်ဝဲအံၤန့ၣ်လီၤ တဲဝဲဒၣ်. ဒီးတၢ်ဂ့ၢ်န့ၣ်ကွဲးကဒီးဝဲဒ်အံၤ ဗိုလ်မှူးချုပ် သူရိထို သည် မည်သူလဲ. တၢ်လၢသုးမီၤစိရိၤအသုးခိၣ် ဗိုလ်မှူးချုပ် သူရိထို တဂၤအံၤန့ၣ် မ့ၢ်ပှၤဒ်လဲၣ်တဂၤလဲၣ်. တဲဝဲဒၣ်ဒ်အံၤ အသက် 55 နှစ်အရွယ် ဗိုလ်မှူးချုပ် သူရိထို သည် အလုပ်သင် ဗိုလ်လောင်းသင်တန်း အမှတ်စဉ် 22 ဆင့်ဖြစ်ပြီး 2015 ခုနှစ်မှ 2018 ခုနှစ်အထိ ရခိုင်ပြည်မှာ တာဝန်ကျခဲ့သည်။ 2019 တွင် မန္တလေးတိုင်းရှိ အလယ်ပိုင်းတိုင်းစစ်ဌာနချုပ် လပခ တိုင်းမှူးအဖြစ် တာဝန်ပြောင်းရွှေ့ခံရသည်။ အာဏာသိမ်းသည့် 2021 ခုနှစ် မန္တလေးမြို့တွင် ငြိမ်းချမ်းစွာ ဆန္ဒထုတ်ကြသော ပြည်သူလူထုများကို သေနတ်ဖြိုခွဲခဲ့ပြီး သေနတ်ပစ်ဖြိုခွဲခဲ့ပြီး လူငယ်များပြားဟု ဖမ်းဆီး ထောင်ချခဲ့သူဖြစ်သည်။ ယင်းအဖြစ် ဖမ်းဆီးခံရသည့် လူငယ်များကို စစ်ကြောရေးတွင် ညှင်းပန်းနှိပ်စက်ခြင်း၊ သတ်ဖြတ်ခြင်းနှင့် လူသားမဆန်မှုများကို ပြုလုပ်ရန် ညွှန်ကြားခဲ့သည့် တာဝန်ရှိသူ ဗိုလ်မှူးချုပ် သူရိထို ဖြစ်သည်။ ပှၤတဂၤလၢအသးနံၣ်အိၣ်ဝဲဒၣ် 55 နံၣ်တဂၤအံၤ လၢအမံၤမ့ၢ်ဝဲဒၣ်သုးခိၣ် ဗိုလ်မှူးချုပ် သူရိထို အံၤ အဝဲအတၢ်ဖံးတၢ်မၤလၢအပူၤကွံာ်န့ၣ် အဝဲအိၣ်ဝဲဒၣ်လၢ အဝဲဒၣ် အဝဲအလုပ်သင် ဗိုလ်လောင်းသင်တန်း ခီပညီဟ့ၣ်ဝဲဒၣ်သုးခိၣ်ဖိတၢ်သိၣ်လိလၢအမ့ၢ်ဝဲဒၣ် အဝဲစံၣ်လီၤတ့ၢ်ဝဲဒၣ်သုးခိၣ်ဖိတၢ်သိၣ်လိလၢအမှတ် 22 တၢ်လီၢ်ဖဲန့ၣ် ဒီးဖဲ 2015 ဒီး 2018 န့ၣ် အဝဲဘၣ်လီၤဝဲဒၣ်မူဒါလၢ တဲဝဲဒၣ်မ့ၢ်နီၤ အဝဲရၢၢ်ခၢၣ်ကီၢ်စဲၣ်တပၤလီၤ. ဒီးဖဲ 2019 န့ၣ် အဝဲဟံးစ့ၢ်ကီးဝဲမူဒါလၢမါတလ့ကီၢ်ခီ လၢအမ့ၢ်ဝဲဒၣ် အဝဲဒၣ်ကီၢ်ခီခၢၣ်သးသုးဝဲၤလီၢ် အဝဲအခိၣ်ဖဲန့ၣ် အဝဲဟံးမူဒါစ့ၢ်ကီးလီၤ. မ့ၢ်ဝဲဒၣ်ကီၢ်ခီခိၣ်လီၤ. ဘၣ်ဆၣ်သနာ်က့နီၤ လၢခံဒီး လၢခံဘၣ်တၢ်သုးကဒီးအလီၢ်မူဒါ ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤန့ၣ် ဖဲမါတလ့ကီၢ်ခီနီၤ အဝဲဟီၣ်ကဝီၤပူၤဖဲအဝဲဟံးမူဒါဖဲန့ၣ်အခါန့ၣ် အဝဲကဲကီၢ်ခီခိၣ်အခါန့ၣ် ဖဲကမျၢၢ်သ့ၣ်တဖၣ် အဝဲပှၤသးစၢ်သ့ၣ်တဖၣ် ပာ်ဖျါထီၣ်လံာ်ဖျၢၣ်လၢ သုးမီၤစိရိၤဟံးထီၣ်တၢ်စိတၢ်ကမီၤ လၢတၢ်အဝဲခုၣ်ခုၣ်ဟးတပၣ်တၢ်စုကဝဲၤဘၣ်အခါန့ၣ် အဝဲဟ့ၣ်လီၤတၢ်ကလုၢ်လၢ ပှၤလၢကဘၣ်ခးဝဲဒၣ်ကမျၢၢ်မ့ၢ်ဂ့ၤ, ဒီးပှၤလၢကဘၣ်ဖီၣ်ပှၤသးစၢ်မ့ၢ်ဂ့ၤ, ဖီၣ်ဆွံလီၤလၢသုးတၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒီးမၤသံပနုာ်လီၤလၢဃိာ်ပူၤ, ဒီးအဝဲမ့ၢ်ပှၤတဂၤလၢဟ့ၣ်စုနဲၣ်ကျဲ ဒီးဟ့ၣ်လီၤတၢ်ကလုၢ်န့ၣ် မ့ၢ်ဝဲဒၣ်သုးရ့ၣ်ထိတဂၤအံၤန့ၣ်လီၤ. 2022 ခုနှစ်တွင် ရခိုင်ပြည် ဘူးသီးတောင်မြို့ရှိ စစ်ကောင်စီ၏ အမှတ် 15 စစ်ဆင်ရေးကွပ်ကဲမှုဌာနချုပ် စကခ မှူးအဖြစ် ဗိုလ်မှူးချုပ်သူရိထွန်းမှာ တစ်ဖန်ပြန်လည်တာဝန်အပ်ပေးခြင်းခံရသည့် ရခိုင်တပ်တော် AA၏ 2023 တောင်ကျောပြန်တိုက်ပွဲစတင်ချိန်မှာ ဗိုလ်မှူးချုပ်သူရိထွန်းသည် သူ ဘူးသီးတောင် မောင်တောဒေသတွင် မွတ်စလင်များကို စစ်မှုထမ်းစည်းရုံးခဲ့သည်. ဒီးဆၢကတီၢ်ဖဲ 2022 န့ၣ် တၢ်လၢအဝဲသူရံၣ်ထိတဂၤအံၤန့ၣ် အဝဲဘၣ်တၢ်က့ၤအးလီၤကဒီးက့ၤအီၤတၢ်ဖံးတၢ်မၤ ဒီးအဝဲတၢ်ဖံးတၢ်မၤလၢအဝဲကဘၣ်လဲၤဟံးကဒီးမူဒါ ခိၣ်တိန့ၣ် အဝဲဘၣ်လဲၤဟံးကဒီးမူဒါလၢအရၢၢ်ခၢၣ်ကီၢ်စဲၣ်ကဒီး လၢအမ့ၢ်ဝဲဒၣ်သုးကလၢၤ 15 တၢ်လီၢ်ဖဲန့ၣ် သုးဒုးယၤဝဲၤလီၢ်တၢ်လီၢ် 15 ဖဲန့ၣ် ဒီးဖဲန့ၣ်အခါန့ၣ် ပသ့ၣ်ညါလၢအဝဲဟံးမူဒါဖဲန့ၣ်အခါန့ၣ် ဖဲန့ၣ်အဆၢကတီၢ်ခါဘၣ်ဝဲဒၣ်ဖဲ 2023 အဆၢကတီၢ်ခါန့ၣ် AA တကပၤစးထီၣ်ကဒါတၢ်ဒုး ခီပညီ AA န့ၣ် ပတုာ်ဝဲတၢ်ပတုာ်တၢ်ခးလၢသုးမီၤစိရိၤတတီၤဝံၤလီၤဒုးန့ၣ် ဖဲ 2023 န့ၣ် စးထီၣ်ကဒါဝဲဒၣ်တၢ်ဒုးအဃိသတးဒီး ဖဲန့ၣ်အခါန့ၣ် အဝဲသုးမီၤစိရိၤသုးခိၣ်ကျၢၢ်လၢအမ့ၢ်ဗိုလ်မှူးချုပ်သူရိထွန်းတဂၤအံၤန့ၣ် အဝဲစးထီၣ် စည်းရုံးဝဲဒၣ် ဖဲဘူးသီးတောင် ရၢၢ်ခၢၣ်ကီၢ်စဲၣ်အပူၤန့ၣ် အဝဲဘူးသီးတောင် ပှၤမူးစလ့ၣ်ဖိသ့ၣ်တဖၣ်န့ၣ် အဝဲစည်းရုံးဝဲဒၣ်လၢကနုာ်လီၤကဲဝဲဒၣ်သုးမီၤစိရိၤန့ၣ်လီၤ. မွတ်စလင်လက်နက်ကိုင် ARSA, RSO, ARA တို့ကို လက်နက်ထောက်ပံ့ခြင်းနှင့် စစ်သင်တန်းပေးတာ ၎င်းတပ်နှင့်အတူ ရခိုင်တပ်တော် AA အား ပူးပေါင်းတိုက်ခိုက်စေခဲ့သည်. ဖဲန့ၣ်အဆၢကတီၢ် အဝဲစည်းရုံးဝဲဒၣ် မူးစလ့ၣ်အသုးသ့ၣ်တဖၣ်ဒီး လၢခီပညီ မူးစလ့ၣ်သ့ၣ်တဖၣ်လၢအမ့ၢ်ဝဲဒၣ် ARS အဖွဲ့ RSO ဒီး ARA အပှၤသ့ၣ်တဖၣ်ဝံၤဒီး ဟ့ၣ်လီၤဝဲတၢ်စုကဝဲၤ ဒီးဆီၣ်ထွဲမၤစၢၤဝဲတၢ်စုကဝဲၤဒီး အဝဲပာ်ဖှိၣ်ဃုာ်အသးလၢအဝဲသ့ၣ်ခီၣ်ဆၢဒုးဝဲဒၣ် AA န့ၣ်လီၤ. မီၤစိရိၤတဖုန့ၣ်လီၤ. တဲဝဲဒၣ် ဘူးသီးတောင်ဒေသခံ နိုင်ငံရေးလှုပ်ရှားသူတစ်ဦးက ဗိုလ်မှူးချုပ်သူရိထွန်းဟာ ရခိုင်ပြည်မှာ အထူးသဖြင့် ဘူးသီးတောင် မောင်တောဒေသမှာ တော်တော်လေးကို မွှေနှောက်ခဲ့တယ် မွှေနှောက်ခဲ့တာ ရက်စက်တာမှလည်း မပြောနဲ့တော့ တဲဝဲဒၣ်မ့ၢ်နီၤ. 2019 မွတ်စလင်ရှင်းလင်းရေး အစီအစဉ်မှာ သူက ဦးဆောင်သူတစ်ဦးအနေနဲ့ ပါဝင်ခဲ့တယ်။ အခုတိုက်ပွဲအတွင်းမှာလည်း AA နဲ့ မွတ်စလင်ပြည်သူတွေကြား အမုန်းပွားအောင် ဆန္ဒပြပွဲတွေ ဖန်တီးခဲ့တယ်။ မွတ်စလင်လူငယ်တွေကို စစ်မှုထမ်းခိုင်းစေခဲ့တယ်။ ရခိုင်ပြည်သူတွေကို AA ထောက်ခံတယ်ဆိုပြီး ဖမ်းဆီးသတ်ဖြတ်တာတွေ ရှိခဲ့တယ်။ သူ့တပ်ဖွဲ့ဝင်တွေကတော့ AA တွေကို ဆီမှာ လက်နက်ချရမလားဆိုပြီး သေနတ်နဲ့ ပစ်သတ်ခဲ့ သတ်ဖြတ်ခဲ့တာတွေ ရှိခဲ့ပါတယ်ဟု ပြောသည်။ ဒ်န့ၣ်အသိး ပှၤဃိထံထံရူၢ်ကီၢ်သဲးတဂၤ ပာ်ဖျါဝဲဒၣ်စ့ၢ်ကီး တဲဝဲဒၣ် တၢ်လၢ ဗိုလ်မှူးချုပ်သူရိထွန်းတဂၤအံၤန့ၣ် တဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်လၢ ရၢၢ်ခၢၣ်ကီၢ်စဲၣ်ပူၤနီၤ အတၢ်ဟူးတၢ်ဂဲၤန့ၣ် လီၤဆီဒၣ်တၢ်န့ၣ် ဘူးသီးတောင် ဒီးမောင်တောအဝ့ၢ်သ့ၣ်တဖၣ်န့ၣ်နီၤ အဝဲမ့ၢ်ပှၤတဂၤလၢမၤခွဲးခွါတၢ်နုာ်လီၤဟူးဂဲၤခွဲးခွါတၢ်န့ၣ် ဒီးအဝဲဖးဆူညါတကးပၤဘၣ်န့ၣ် တဲဝဲဒၣ် မ့ၢ်ပှၤတဂၤလၢအအၢအၢသီသီရၢရၢစၢစၢတလိၣ်နတဲလၢၤဘၣ် တဲဝဲဒၣ်. ဖဲ 2017 နီၤ မူးစလ့ၣ် အဝဲတၢ်မၤရှဲမၤပျီဝဲပှၤမူးစလ့ၣ်ဖိ ရိၣ်ဟ့ၣ်ကၠၣ်ဖိသ့ၣ်တဖၣ်ဆၢကတီၢ်န့ၣ် အဝဲမ့ၢ်ပှၤတဂၤလၢတီခိၣ်ရိၣ်မဲဝဲဒီးတၢ်ဂ့ၢ်ဝဲန့ၣ် ပာ်န့ၣ်လီၤ. ဒီးတကပၤအီၤဒုန့ၣ် လၢတၢ်ဒုးကတီၢ်န့ၣ် AA ဒီးမူးစလ့ၣ်အဘၢၣ်စၢၤဒ်သိးကလုာ်ဒူၣ်ဖိသ့ၣ်တဖၣ် အအိၣ်လၢ တၢ်ကပာ်ဖျါထီၣ်လံာ်မဲာ်ဖျၢၣ်ဒီး အဝဲခီပညီန့ၣ် ဟ့ၣ်သဆၣ်ထီၣ်ဝဲ လၢ AA တၢ်ဟဲဒုးအံၤ ပှၤမူးစလ့ၣ်ဖိတဖၣ်ကစၣ်ဒၣ်ပျၢ်အဂီၢ်န့ၣ် အဝဲဟ့ၣ်သဆၣ်ထီၣ်ဝဲ အဝဲပှၤမူးစလ့ၣ် တကပၤဒီးတကပၤဒုးအ့ၣ်လီၤစ့ၢ်ကီးဝဲဒၣ်မူးစလ့ၣ်ဒီး အဝဲ AA အဘၢၣ်စၢၤစ့ၢ်ကီးန့ၣ်လီၤ. ရခိုင်ဒီးမူးစလ့ၣ်အဘၢၣ်စၢၤန့ၣ် အဝဲဒုးအ့ၣ်လီၤဝဲလီၤ. ဒီးတကးဘၣ်အမဲာ်ညါန့ၣ် အဝဲဖီၣ်ဝဲဒၣ်ပှၤသူၣ်ဘီၣ်သးစၢ်ဖိသ့ၣ်တဖၣ် ဒီးတဲဝဲဒၣ်လၢ အဝဲဒၣ် ပှၤလၢ အဝဲခီပညီ အဝဲဟ့ၣ်သဆၣ်ထီၣ် AA အခံသ့ၣ်တဖၣ်န့ၣ် ဖီၣ်ဝဲဒၣ်မၤသံဝဲဒၣ်အိၣ်, ဒီးတကပၤဘၣ်အမဲာ်ညါန့ၣ် အဝဲဒၣ်န့ၣ် လၢအသုးဖိဒၣ်လဲာ်အကျါန့ၣ် အဝဲဟးသံကွၢ်ဝဲဒၣ် မ့ၢ်နၢ်ဟူဝဲလၢပှၤလၢကလဲၤပာ်လီၤတၢ်စုကဝဲၤလၢ AA အိၣ်မ့ၢ်အိၣ်န့ၣ် ခးသံက့ၤဝဲတဘျီဃီအိၣ်လီၤ. ဒီးမၢန့ၢ်ဆူၣ်ဝဲဒၣ် ပှၤမူးစလ့ၣ်ဖိသ့ၣ်တဖၣ်လၢကစၣ်ဒၣ်ပျၢ်ဝဲဒၣ် AA သ့ၣ်တဖၣ်န့ၣ် မၤဝဲဒ်န့ၣ်စ့ၢ်ကီးန့ၣ်လီၤ. ဗိုလ်မှူးချုပ်သူရိထွန်းသည် မန္တလေးနှင့် ရခိုင်ပြည်တွင် ပြည်သူလူထုများကို ရက်စက်စွာ သတ်ဖြတ်ခဲ့သူဖြစ်သလို 2017 ခုနှစ်က မွတ်စလင်များ လူမျိုးတုံးသတ်ဖြတ်ခံရခြင်းနှင့် ဘင်္ဂလားဒေ့ရှ်နိုင်ငံသို့ အစုလိုက်အပြုံလိုက် အလုံးအရင်းဖြင့် သိန်းနှင့်ချီ ထွက်ပြေးခဲ့ရသည့် ဖြစ်ရပ်များတွင် အဓိကတာဝန် သူထဲတွင် ပါဝင်သူတစ်ဦးလည်း ဖြစ်ပါသည်။ ဒ်န့ၣ်အသိးစ့ၢ်ကီး တၢ်လၢ ဗိုလ်မှူးချုပ် သူရိန်ထွန်း တဂၤအံၤ မါတလ့ဟီၣ်ကဝီၤဒီး ရခိုင်ကီၢ်စဲၣ် ရခိုင်အကီၢ်စဲၣ်ပူၤ တၢ်အဝဲ ထံဖိကီၢ်ဖိလၢကမျၢၢ်လၢအိၣ်ဆိးဝဲဒၣ်လၢပသ့ၣ်ညါဝဲဒၣ် ဖဲ 2017 ဆၢကတီၢ်လၢမ့ၢ်ပှၤမူးစလ့ၣ်ဖိသ့ၣ်တဖၣ်န့ၣ် လၢဘၣ်ဃ့ၢ်မှံဟးဖျိးဝဲဒၣ်ပှၤနီၣ်ဂံၢ်လၢကလီၢ်တဖၣ်ကလီၢ်လၢ ဘင်္ဂလားဒေ့ရှ် ထံကီၢ်တကပၤအံၤန့ၣ် ပှၤလၢဟူးဂဲၤ ဒီးမၤဝဲတၢ်ရဲၣ်တၢ်ကျဲၤဝဲအံၤန့ၣ် မ့ၢ်ဝဲဒၣ် သူရိန်ထွန်း မ့ၢ်ပှၤလၢ တီခိၣ်ရိၣ်မဲတၢ်အခိၣ်ကျၢၢ်တဂၤ အဝဲမ့ၢ်ပှၤလၢပၣ်ဃုာ်ဝဲဒၣ်န့ၣ်လီၤ. ထိုကြောင့် ၎င်းကို ယခုလက်ရှိ နိုင်ငံတကာ ရာဇဝတ်ခုံရုံး ICC ၏ မင်းအောင်လှိုင်၏ ဖမ်းဝရမ်းထုတ်ရေးမှာ သက်သေအဖြစ် AA တင်သွင်းနိုင်ကြောင်းလည်း သုံးသပ်ပြောဆိုနေကြသည်။ ဒ်န့ၣ်အသိးစ့ၢ်ကီး ဘၣ်ဃးလၢတၢ်ဂ့ၢ်ဝဲအံၤ လၢထံကီၢ် အဝဲထံဂုၤကီၢ်ဂၤ တၢ်ဃ့ထီၣ်ဝဲဒၣ်ဘၣ်ဃးလၢ ICC တၢ်ကဘၣ်ထီၣ်ဝဲရူတ့လၢတၢ်ကဖီၣ်ဝဲသုးမီၤစိရိၤ တၢ်ဃ့ထီၣ်ဝဲဒၣ် တၢ်ဃ့အံၤ လၢ AA တကပၤကဘၣ်ပာ်ဖျါထီၣ်ဝဲတၢ်အကံၢ်အစီလၢဘၣ်ဃးဝဲဒၣ်တၢ်ဟူးတၢ်ဂဲၤဝဲအံၤန့ၣ် မ့ၢ်ဝဲဒၣ်မျးကယၤအါဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်ကွဲးကဒီးဝဲဒ်လဲၣ် ဒီပုၢ်ဒီဝဲၢ်တဲဝဲဒၣ်ဒ် ဗိုလ်မှူးချုပ် သူရိန်ထွန်း နကခ 5 ကို မည်ကဲ့ကို ခုခံကာကွယ်ခဲ့သလဲ။ သုးမီၤစိရိၤ ဗိုလ်မှူးချုပ် သူရိန်ထွန်း တဂၤအံၤန့ၣ် အဝဲတြီဆၢဝဲဒၣ်ဒီး အဝဲကတဲာ်ကတီၤထီၣ်ဘၣ်ဝဲဒၣ် အ နကခ 5 အသုးကလၢၤတဖျၢၣ်အံၤ လၢကျဲဒ်လဲၣ်, မၤဝဲဒ်လဲၣ်ဒ်သိးပှၤထီၣ်တန့ၢ်ဘၣ်န့ၣ်, ဒီးတဲဝဲဒၣ်ဒ်အံၤ, အာရက္ခတပ်တော် AA သည် မောင်တောမြို့ သိမ်းတိုက်ပွဲကို မောင်တောမြောက်ပိုင်းရှိ တောင်ပြိုမြို့က တဆင့် ထိုးစစ်ဆင်ခဲ့ပြီး မြို့အနီးသို့ ရောက်ရှိလာကတည်းက ဗိုလ်မှူးချုပ် သူရိန်ထွန်းသည် နကခ 5 ကို ခုခံ သေချာပြင်ဆင်ခဲ့သည်။ ဆၢကတီၢ်ဖဲ AA တဖၣ်န့ၣ် ဟဲသုးထီၣ်အသုးတုၤဝဲဒၣ်ဖဲဒီး မောင်တောအဝ့ၢ် အဝဲတၢ်ဒုး ဒီးဟဲတုၤဝဲဒၣ်ဖဲ မောင်တော တဲဝဲဒၣ်လၢ ကလံၤစိးတကပၤ ကိးဝဲဒၣ်လၢ တောင်ပြိုအဝ့ၢ်ဖဲန့ၣ်တုၤဆၢကတီၢ်ခါန့ၣ် ဖဲန့ၣ် ဗိုလ်မှူးသူရိန်ထွန်းသ့ၣ်ညါဝဲလၢ AA သုးဘူးထီၣ်လံအဃိဒီး ကတဲာ်ကတီၤထီၣ်ဝဲဒၣ် နကခ သုးကလၢၤအံၤန့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. တဲဝဲဒၣ်မ့ၢ်နီၤ နကခ 5 တပ်စခန်းမှာ မောင်တောမြို့နယ် ကပ်လျက်ရှိသော စခန်းကြီးတစ်ခုဖြစ်ပြီး အင်အား 700 ကျော်ဖြင့် တပ်စွဲထားသော စခန်းပတ်ပတ်လည်ကို သံဆူးကြိုးနှစ်ထပ်ဖြင့် ကာရံထားပြီး တစ်ခုနှင့်တစ်ခုအကြားတွင် သံကွင်းများကို ကောင်းစွာပြင်ဆင်ထားဟု AA က ပြောသည်။ ဒ်န့ၣ်အသိးစ့ၢ်ကီး သုးမီၤစိရိၤသုးကလၢၤလၢအမ့ၢ်ဝဲ နကခ 5 ကီၢ်စဲၣ်သုးကလၢၤတဖျၢၣ်အံၤန့ၣ် မ့ၢ်ဝဲသုးကလၢၤတဖျၢၣ်လၢမောင်တော အဝ့ၢ်ဟီၣ်ကဝီၤပူၤ မ့ၢ်ဝဲသုးကလၢၤအဒိၣ်ကတၢၢ်တဖျၢၣ်လီၤ. ဒီးသုးကလၢၤဝဲအံၤန့ၣ်အပူၤန့ၣ် ပှၤနီၣ်ဂံၢ်အိၣ်ဝဲဒၣ်သုးဖိန့ၣ်အဂၤ 700 ဒီးတကးဘၣ်အမဲာ်ညါန့ၣ် သုးကလၢၤအချၢဝးဝးန့ၣ် ဘၣ်တၢ်ဂၢၤဃာ်ဝဲဒီးပျံၤထးစုခံကထၢ, ပျံၤထးစုခံကထၢအဘၢၣ်စၢၤန့ၣ် ဘၣ်တၢ်ထီလီၤဝဲဒၣ်ဒီး ခီပညီမၢသဲး မ့ၣ်ပိၢ်သဲးတဖၣ်လၢလၢပှဲၤပှဲၤန့ၣ်လီၤ. အဆိုပါ သံကွင်း၏ အချို့နေရာများတွင် ပေ 20 ခန့် ကျယ်သော ရေမြောင်းများကို ဖောက်လုပ်ထုတ်ပြီး ဆူးကြိုးများ ထောင်ထားကြောင်း သိရှိရသည်။ စခန်း၏ လေးဘက်လေးတိုင်တွင် ထောင့်မှန်စတုဂံ ထောင့်မှန်စတုဂံ ပတ်ပတ်လည် ပုံစံရှိ အခိုင်အမာ တည်ဆောက်ထားသည့် ဘန်ကာ 20 ကျော် ဘန်ကာအသေး စုစုပေါင်း 100 ကျော်ရှိပြီး စခန်းတွင်မှာ ခုခံထူထပ်သော အဆောက်အအုံကြီး 30 ကျော်ဖြင့် ကာကွယ်ထားသည်ဟု ဆိုသည်။ ဒ်န့ၣ်အသိးစ့ၢ်ကီးန့ၣ် တဲဝဲဒၣ်မ့ၢ်နီၤ သုးကလၢၤတဖျၢၣ်အံၤန့ၣ် အဝဲဘၣ်တၢ်ထီလီၤဝဲဒၣ်မ့ၢ်နီၤ အခီပညီသံကွင်းနီၤ တၢ်လၢ နမ့ၢ်ထီၣ်တၢ်သံကွင်း တၢ်မၤဝဲဒၣ်သံကွင်း စစ်ဆင်ရေး မ့ၢ်နီၤ ခီပညီနထီၣ်ဖဲန့ၣ် နဘျးလီၤန့ၣ် ခီပညီတၢ်လီၢ်ဖဲန့ၣ် ထီလီၤဝဲဒၣ်တဲဝဲဒၣ်န့ၣ် တဲဝဲဒၣ်န့ၣ် တဲဝဲဒၣ် အဝဲဒၣ် ကအိၣ်ဝဲဒၣ်ပ့ၣ် 20 ပတ်ပတ်လည်န့ၣ် တဲဝဲဒၣ် အဝဲသ့ၣ်ခူၣ်ဝဲဒၣ်တၢ်ပူၤ တကးဘၣ်အမဲာ်ညါန့ၣ် မၤဝဲဒၣ်လွံၢ်နၢၣ်တၢ်ပူၤသ့ၣ်တဖၣ်မ့ၢ်ဝံၤဒီး အဝဲသ့ၣ်မၤဝဲဒၣ်ထံ ယံာ်လွဲကၠီထံကျိၤသ့ၣ်တဖၣ်အိၣ်စ့ၢ်ကီး ဒီးထံ တဲဝဲဒၣ် နကဟဲန့ၣ် နကဘၣ်ခီဒီးထံ ဒီးဖဲလၢထံအကျါမ့ၢ်ဂ့ၤ တၢ်ပူၤလၢခူၣ်လီၤဝဲသ့ၣ်တဖၣ်န့ၣ် အဝဲန့ၣ်ဆီလီၤဝဲဒၣ်ဒီးမၢ တကးဒံးဘၣ်အမဲာ်ညါန့ၣ် တဲဝဲဒၣ်မ့ၢ်နီၤ ဆီလီၤဝဲဒၣ်ဒီးမၢ ဒိးလီၤဝဲဒီးမ့ၣ်ပိၢ် တကးဒံးဘၣ်အမဲာ်ညါန့ၣ် လၢသုးကလၢၤအပူၤဒီးအချၢန့ၣ် တဲဝဲဒၣ်တၢ်ခူၣ်ပှဲၤဖးအိၣ်န့ၣ် အိၣ်ဒၣ်ဖျၢၣ် 20 ဖျၢၣ်ဖးဒိၣ် ဖိဖးဒိၣ်န့ၣ်မ့ၢ်နီၤ လၢတၢ်တ့ထီၣ်ဝဲကျၢၤကျၢၤ လၢဘံလၢမံၤန့ၣ် ဖျၢၣ် 20 ဒီးအဖိဆံးခဲလၢာ်န့ၣ် ပာ်ဖှိၣ်န့ၣ်အိၣ်ဖျၢၣ် 100 ဒီးတကးဘၣ်အမဲာ်ညါန့ၣ် အိၣ်စ့ၢ်ကီးဒီးဟံၣ်တၢၤဃီတၢၤလၢအဒိၣ်အထီ တၢ်သူၣ်ထီၣ်လၢအဒိၣ်အထီလၢအအိၣ်ဝဲဒၣ် ယဲၢ်ကထၢဃုကထၢဘၣ်န့ၣ် အဖျၢၣ် 30 စ့ၢ်ကီး မ့ၢ်ဝဲဒၣ်သုးကလၢၤတဖျၢၣ်လၢကျၢၤကျၢၤ လၢကတဲာ်ကတီၤပာ်ဝဲန့ၣ်လီၤ. စခန်း၏ ရှေ့ပတ်ပတ်လည်တွင်လည်း ချောင်းတစ်ခု ကာစည်းထားပြီး ချောင်းတစ်ခု ကာစည်းထားပြီး အလွယ်တကူ ဖြတ်သန်းရာ မလွယ်ကူသော အနေအထားမျိုးဖြင့် တည်ရှိကာ M14 မိုင်းပေါင်း 1000 ကျော်ကိုလည်း စခန်းအတွင်းပြင်တွင် ထောင်ထားသည်. တကပၤတခီန့ၣ် တကးဒံးဘၣ် တဲဝဲဒၣ် တီတီသုးကလၢၤအမဲာ်ညါန့ၣ် အိၣ်ဖဲဒီးထံကျိတဘိ တဲဝဲဒၣ် ထံကျိဖဲန့ၣ်တဘိ ထံကျိကၢၢ်ခိၣ်ဒီးတုၤလၢသုးကလၢၤအဝဲအကျဲနုာ်လီၤန့ၣ် ဒိးလီၤဝဲဒၣ်မ့ၣ်ပိၢ် M14 န့ၣ် အိၣ်အဖျၢၣ်လၢကထိလီၤ. နကလဲၤခီန့ၣ်တညီဘၣ်နီၤ ခီပညီန့ၣ် ကခီဒီးပှၤကခးနၤန့ၣ် တညီဘၣ် တဲဝဲဒၣ် တညီဘၣ်န့ၣ်လီၤ. နကခ 5 စခန်းထဲတွင် စစ်ကောင်စီတပ်နှင့် ပူးပေါင်းနေသော စစ်သွေးကြွေးလက်နက်ကိုင်အဖွဲ့များ ဖြစ်ကြသော RSO, ARS, ARA နှင့် စစ်ကောင်စီမှ သင်တန်းပေးထားသည့် အဆင့်အလမ်းပြည့် အစိုးရောင် စစ်သွေးကြွလက်နက်ကိုင် အဖွဲ့ဝင်များအပြင် မောင်တောဒေသ ကပ်လျက်ရှိသော အခြားသောမြို့များရှိ စစ်ကောင်စီ၏ စခန်းများမှ ထွက်ပြေးလွတ်မြောက်လာကြသည့် စစ်ကောင်စီတပ်ဖွဲ့ဝင်များအားလုံးသည် နကခ 5 ထဲမှ ကတဆင့်သော မြေပြင်ခုခံစစ် လေကြောင်းပစ်ကူများဖြင့် အပြင်းအထန်ခုခံတိုက်ခိုက်ခဲ့ကြောင်း AA ဆိုပါသည်. ဒီးသုးကလၢၤတဖျၢၣ်အံၤန့ၣ် တဲဝဲဒၣ်နထီၣ်ခးန့ၣ်တညီဘၣ် တဲဝဲအသုးန့ၣ်အိၣ်ဒီဒူၣ်လီၤ. ကဲဒၣ်အသုးဖိန့ၣ် အိၣ်ပၠး 700 လံ တကးဘၣ်မဲာ်ညါအပှၤလၢယၤဒီးလၢ ပယီၤမီၤစိရိၤအသုးလၢအဝဲစံယိဝဲဒၣ်မူးစလ့ၣ်အသုးဒ်သိး RSO, ARS မ့ၢ်ဂ့ၤ, ARA မ့ၢ်ဂ့ၤ ဒီးတၢ်လီၢ်အဂၤ ဒီးသုးသီလၢထီၣ်တၢ်သိၣ်လိစံၣ်လီၤတဖၣ်မ့ၢ်ဂ့ၤ, ဒီးတၢ်လီၢ်အဂၤလၢ AA ထီၣ်မၤန့ၢ်ဝဲသုးလၢအစံၣ်ဖျိးတဖၣ်န့ၣ် က့ၤအိၣ်ဖှိၣ်ဖဲန့ၣ်ခဲလၢာ်ခဲဆ့လီၤ. တဲဝဲဒီးနဘၣ်ထီၣ်ခးပၠးဒီးပှၤသ့ၣ်တဖၣ်န့ၣ် ကတီၤသးလၢခံစစ်လီၤ. ဒီးကတီၤသးလၢခံစစ်တကးဘၣ်မဲာ်ညါန့ၣ် တဲဝဲဒၣ်လၢတၢ်ထီၣ်ဒုးအဘၢၣ်စၢၤန့ၣ် တဲဝဲကဘီယူၤစ့ၢ်ကီးန့ၣ် ဟဲခးလီၤတၢ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ ရခိုင်စစ်ရေး စောင့်ကြည့်နေသူတဦးက မောင်တောမြို့ထဲကို AA က ထိုးဖောက်ဝင်ရောက်နိုင်ခဲ့ပေမဲ့ နကခ 5 စခန်းကို သိမ်းပိုင်အချိန်ယူခဲ့ရပါတယ်။ သူရိန်ထွန်းခုခံစစ် ပြင်ဆင်ထားတာကတော့ တော်တော်ခိုင်မာတယ်။ စခန်းပတ်လည်တစ်ခုလုံး မိုင်းတွေအပြည့် လေကြောင်းပစ်ကူလည်း ပေးထားသေးတယ်။ စခန်းထဲမှာလည်း အဆောက်အအုံအကြီးတွေရှိတာ အနားကလာတဲ့သူတွေကို အလွယ်တကူ ရှင်းလင်းနိုင်ခဲ့တယ်။ ဒါပေမဲ့ AA ကတော့ ရအောင်ကို သိမ်းနိုင်ခဲ့ပါ။ AA ရဲ့ နကခ 5 စခန်းသိမ်းဗျူဟာက တကယ်လေးစားဖို့ကောင်းပါတယ်ဟု ပြောသည်. တၢ်ခါဒ်မ့ၢ်လီၤ. ဒီးတဲဝဲဒၣ်ဒ်အံၤမ့ၢ်နီၤ တဲဝဲဒၣ်တၢ်လၢ AA တပၤန့ၣ် ထီၣ်မၤန့ၢ်ဝဲဒၣ်မီတီဝ့ၢ်ဝံၤ ဘၣ်ဆၣ်သနာ်က့န့ၣ် လၢကခးဝဲဒၣ် နကခ အသုးကလၢၤတဖျၢၣ်အံၤန့ၣ် တၢ်ဂ့ၢ်ကီပၢၢ်ထီၣ်ဒီးအဝဲသ့ၣ်ဖဲန့ၣ်အခါန့ၣ် ဒီးအဝဲသ့ၣ်ဘၣ်ဟံးဝဲတၢ်ဆၢကတီၢ်လီၤ. ဘၣ်ဆၣ်သနာ်က့ သုးမီၤစိရိၤတပၤန့ၣ် ကတဲာ်ကတီၤဝဲအတၢ် ခီပညီကတဲာ်ကတီၤဝဲကကနနလီၤ. ကပျံၤမုၢ်ပျံၤထးမတၤလၢမၤဝဲဒၣ်ကကနနလီၤ. ကရၢၢ်ဃာ်ဝဲကကနန ဘၣ်ဆၣ်သနာ်က့ လၢခံကတၢၢ်န့ၣ် တုၤဒၣ်လဲာ်လၢ AA တကပၤအံၤန့ၣ် တဲဝဲဒၣ် ထီၣ်မၤန့ၢ်ဝဲဒၣ်န့ၣ်နီၤ တၢ်ဂ့ၢ်ဝဲန့ၣ် တလီၤပတြၢၤဒိၣ်မးန့ၣ်လီၤ. တဲဝဲဒၣ် ဝဲတပၤအံၤ ဒီး အာရက္ခတပ်တော် AA က နကခ 5 ကို မည်သည့်ဗျူဟာဖြင့် သိမ်းယူခဲ့သလဲ. AA တဖုအံၤန့ၣ် ဘၣ်မနုၤအဝဲထီၣ်မၤန့ၢ်ဝဲ နကခ 5 သုးကလၢၤအံၤန့ၣ် ထီၣ်မၤန့ၢ်ဝဲဒၣ်လၢကျဲဒုးယၤတၢ်ရဲၣ်တၢ်ကျဲၤဒ်လဲၣ် တဲဝဲဒၣ်မ့ၢ်နီၤ. သံဆူးကြိုးအထပ်ထပ် စခန်းပတ်ပတ်လည် မိုင်းထောင်ချီအပြည့်နှင့် အင်အားအများအပြားရှိသော နကခ 5 တပ်စခန်းကို သိမ်းပိုင်နိုင်ရန် အာရက္ခတပ်တော် AA ၏ မြေပြင်တပ်မှူးများမှ နည်းဗျူဟာမြောက် ထိုးစစ်ကို ကျေကျေလည်လည် ဆွေးနွေးခဲ့ရသည်ဟု AA နှင့် နီးစပ်သူက ပြောပါသည်. လၢတၢ်ဂ့ၢ်ဝဲအံၤ သုးကလၢၤတဖျၢၣ်လၢဃံးဃီၣ်ဒီဒိၣ်မးလၢနကထီၣ်ဝဲဒၣ်အိၣ်ဒီးပျံၤထးဒီးမ့ၣ်ပိၢ်လၢကထိ လၢဘၣ်တၢ်ဒိးလီၤဝဲဒီးမၢသ့ၣ်တဖၣ်အကထၢဘၣ်တကထၢအံၤန့ၣ် AA သ့ၣ်တဖၣ်န့ၣ် ကိးဖှိၣ်ဝဲဒၣ်ဘၣ်ဃးဒုးယၤရဲၣ်ကျဲၤခိၣ်နၢ်သ့ၣ်တဖၣ်ဒီး အိၣ်ဖှိၣ်သကိးဝဲဒီး draw လီၤသကိးဝဲဒၣ်ဒုးယၤရဲၣ်ကျဲၤလၢ ကစးထီၣ်ဝဲဒၣ် ကထီၣ်ဝဲသုးကလၢၤတဖျၢၣ်အံၤဒီး တၢၣ်ပီၣ်တၢၣ်ပီ ပာ်ဖှိၣ်သကိးဝဲဒၣ် တၢ်ထံၣ်တၢ်လီၤပလိာ်ဝံၤဒီးစးထီၣ်ဝဲဒၣ်ဒုးယၤရဲၣ်ကျဲၤန့ၣ်လီၤ. တဲဝဲဒၣ် ရခိုင်တပ်တော် AA သည် မောင်တောဒေသရှိ တပ်မတော်တစ်ခုတည်း တိုက်တာမျိုးမဟုတ်ဘဲ အခြားသောတပ်မတော်များကလည်း နကခ 5 စခန်းသိမ်းတိုက်ပွဲမှာ ပါဝင်ခဲ့တာက တပ်မဟာအချင်းချင်း ဟန်ချက်ညီညီ ပူးပေါင်းတိုက်ခိုက်တာကြောင့် AA က ထုတ်ပြန်သည်. ဒ်န့ၣ်အသိးစ့ၢ်ကီး AA တကပၤန့ၣ် ကဒုးဝဲဒၣ် နကခ 5 သုးကလၢၤတဖျၢၣ်အံၤန့ၣ် ကဒုးဝဲဒၣ်ထဲအသုးရ့ၣ်လၢအအိၣ်ဖဲဖဲန့ၣ်တဖုဒုတသ့ဘၣ်. တန့ၢ်ဘၣ်အဃိန့ၣ် အဝဲသ့ၣ်ဘၣ်ကိးဖှိၣ်ဝဲဒၣ်အသုးကလၢၤလၢတၢ်လီၢ်အဂၤ သုးက့ အသုးက့ခီပညီန့ၣ် ကထီၣ်ပှၤကထီၣ်ဝဲဒၣ်ဒ်သိးလၢအပူၤကွံာ် ပှၤဟဲထီၣ်ဝဲဒၣ်သုးက့နွံဟီၣ်ကဝီၤပူၤဒီး ဝၣ်ခးသုးကလၢၤ တၢ်ပၣ်န့ၣ်ဒီး ပှၤဘၣ်ကိးဖှိၣ်ဝဲသုးက့လၢအဂၤဟဲဖှိၣ်နီၤ အဝဲန့ၣ်ဒ်န့ၣ်အသိးလီၤ အံၤလၢကိးဖှိၣ်ဝဲသုးက့အပှၤလၢအဂၤတဖၣ်န့ၣ် လၢကဘၣ်ထီၣ်ဝဲဒၣ်သုးကလၢၤတဖျၢၣ်အံၤမ့ၢ်နီၤ သုးကလၢၤတဖျၢၣ်အံၤမ့ၢ်သုးကလၢၤလၢ ပ့ၢ်တလဲၤလီၤ အဃိန့ၣ် ကိးဖှိၣ်ဝဲဒၣ်သုးက့အပှၤ သုးက့လၢအဂၤသ့ၣ်တဖၣ် ဃ့ဝဲတၢ်မၤစၢၤဒီးဟဲပာ်ဖှိၣ်သးဒုးသကိးဝဲဒၣ်န့ၣ်လီၤ တဲဝဲဒၣ် ဒီဇင်ဘာလ 10 ရက်နေ့တွင် ထုတ်ပြန်ထားသော အာရက္ခတပ်တော် AA နကခ 5 စခန်းသိမ်းတိုက်ပွဲ ဗီဒီယိုဖိုင်တွင် AA တပ်ဖွဲ့ဝင်များသည် နကခ 5 စခန်း၏ အကခရများနှင့် မိုင်းတိုင်အတိုင်းကို ကျော်ဖြတ်နိုင်ရန် တလက်မချင်း မျောတူးကာ ချဉ်းကပ်ခဲ့ရသည်။ တချို့နေရာများတွင် လူတယောက်မျောကို တူးရသလို တချို့နေရာများတွင် 5 ပေခန့်ရှိ မြေအောက်ဂူ ဖောက်လုပ်ခဲ့ရသည်ကို မြင်တွေ့ရသည်။ ဘၣ်မနုၤအဃိလဲၣ် သုးမီၤစိရိၤသုးကလၢၤတဖျၢၣ်အံၤန့ၣ် အကျၢၤဒိၣ်မး အဝဲ ပှၤမ့ၢ်ဟဲတုၤလၢကပၤန့ၣ် အါတက့ၢ်လၢပှၤဖျိးလီၤ နထီၣ်တန့ၢ်ဘၣ် နထီၣ်နသံလီၤ. ဒီးတကးဘၣ်မဲာ်ညါန့ၣ် AA တဖၣ်စးထီၣ်ဝဲဒၣ်ဒ်လဲၣ် တဲဝဲဒၣ် စးထီၣ်ဝဲဒၣ်ဖဲလါ December အသီ 11 နံၤန့ၣ် အဝဲသ့ၣ်ကးဒီးသုးကလၢၤကပၤန့ၢ်လီၤန့ၣ် တနံၤန့ၣ် စးထီၣ်ကးဝဲဒၣ်ဖဲန့ၣ်န့ၣ် တဲဝဲဒၣ် ထီၣ်မၤန့ၢ်ဝဲသုးကလၢၤဝဲအံၤန့ၣ်န့ၣ် လၢတၢ်ဂ့ၢ်မတၤလဲၣ်န့ၣ် တဲဝဲဒၣ် ဆၢကတီၢ်ဖဲန့ၣ်အခါန့ၣ် AA သ့ၣ်တဖၣ်န့ၣ် ထုးထီၣ်ဝဲဒၣ်တၢ်ကူၣ် ထုးထီၣ်ဝဲဒၣ် ရခၢၣ်ဘၣ်ထုးထီၣ်ဝဲတၢ်ကူၣ်ဒ်လဲၣ် တဲဝဲဒၣ် စးထီၣ်ခူၣ်ဝဲဒၣ်တၢ်ပူၤ ခူၣ်ဝဲဒၣ်တၢ်ပူၤန့ၣ် တဘျီန့ၣ်တလဲၤမး တဂၤတလဲၤမးခူၣ်ယဲလီၤ ခူၣ်ကယီကယီကယီ ခူၣ်ဝဲဒၣ်တၢ်ပူၤန့ၣ် အထီဒၣ်လဲာ်တုၤဒၣ်လဲာ်လၢ တစူၤဝဲညီဒ်န့ၣ် ဒီးခူၣ်ဝဲဒၣ်တၢ်ပူၤ ဒီးခူၣ်ဝဲဒၣ်တၢ်ပူၤတကးဘၣ်မဲာ်ညါန့ၣ် အဝဲတၢ်ပူၤလၢမၠီခီပညီဒ်သိး တၢ်ကျိၤသ့ၣ်တဖၣ်န့ၣ် ခူၣ်ဝဲဒၣ် ဒီးဘၣ်ခူၣ်ဝဲဒၣ် လၢကခီဂာ်ဝဲဒၣ်ပှၤပျံၤထးသးပှၤမ့ၣ်ပိၢ်သးတၢ်လီၢ်ဘၣ်န့ၣ် ဒီးတကးဘၣ်မဲာ်ညါန့ၣ် တဲဝဲဒၣ် ဘၣ်ခူၣ်စ့ၢ်ကီးဝဲဒၣ်ဟီၣ်ခိၣ်လာ် ခူၣ်ဝဲဒၣ်လၢဟီၣ်ခိၣ်လာ်တပၤန့ၣ် ခူၣ်လီၤကလၢၤဝဲဟီၣ်ခိၣ်ဒီးလဲၤဝဲဒၣ်လၢဟီၣ်ခိၣ်လာ်ဒ်န့ၣ် ခူၣ်ဝဲဒၣ်ဒ်န့ၣ်န့ၣ်လီၤ တဲဝဲဒၣ်မ့ၢ်နီၤ ရှေ့တန်းရောက် AA တပ်ဖွဲ့နဲ့ နီးစပ်သည့် သတင်းရင်းမြစ်တစ်ဦးက AA ထုတ်ပြန်ထားသလို တဲဝဲဒၣ် တလက်မချင်းစီ တိုး၍ နကခ 5 စခန်းကို ချဉ်းကပ်နိုင်ခဲ့တယ် ဆိုပါတယ်။ စခန်းကို မြေပြင်ခြေလျင်လျှောက်ပြီး ဝင်စီးတိုက်ခိုက်မျိုး လုပ်မရဘူး။ အပေါ်မှာ လေယာဉ်၊ အောက်မှာ မိုင်းတွေအပြည့်၊ စခန်းထဲကလည်း လက်နက်ကြီးနဲ့ တော်တော်များများ တောက်လျှောက်ပစ်နေတာ။ ဒါကြောင့် မြောင်းတွေ ဖြည်းဖြည်းရှင်းတူးပြီး ချဉ်းကပ်တိုက်ခိုက်ဖို့ အစီအစဉ်ဆွဲခဲ့ကြတယ် ပြောတယ်။ မြောင်းတူးနေချိန် လေယာဉ်ဝဲလာရင် ရတယ်။ လေယာဉ်ဝဲလာရင် ရတယ်၊ ရပ်ထားရတယ်။ တိုက်ခိုက်ဖို့ အစီအစဉ်ဆွဲခဲ့တယ်။ ပြီးတော့ လေယာဉ်ပျံပြီး လေယာဉ်ဝဲပျံပြီးသွားမှ ပြန်လှည့်တဲ့အချိန်မှာတော့ ပြန်တူးတယ်။ တူးနေရင်းနဲ့ မိုင်းတွေပေါက်ကွဲမှာလည်း သတိထားရတယ်။ မြေအောက်ဂူတွေထဲအခါလည်း အပေါ်ကမြေပြိုကျပြီး ပြန်ပိတ်သွားမယ်ကိုလည်း သေချာပြင်ဆင်ရပါတယ်။ အရေးကြီးဆုံးက ရန်သူ ပရိမဏိမယ် လမ်းကြောင်းကို ရွေးချယ်ရတာပါ။ ရန်သူ ကျွန်တော်တို့ မြောင်းတူးပြီး မြေအောက်ကနေဖောက်ပြီး ချဉ်းကပ်လာတာကို သိသွားရင် ကျွန်တော်တို့ကို စစ်ဆင်ရေးသွားပြီ။ ကျွန်တော်တို့ကို ရှုံးမှာ အသေအများပျောက်လည်း များပါလေဟု ဆိုသည်။ တကပၤဘၣ်န့ၣ် တဲဝဲဒၣ်နီၤ ဖဲနခူၣ်တၢ်ပူၤဆၢကတီၢ်ခါန့ၣ် နဘၣ်ခူၣ်တဘျီတလဲၤမး ဒီးကဘီယူၤဟဲစၢ်ကွၢ်တၢ်, ကဘီယူၤဟဲစၢ်တၢ်ဆၢကတီၢ်န့ၣ်ဘၣ်ပတုာ်, ဒီးကဘီယူၤက့ၤဝံၤန့ၣ် စးထီၣ်ခူၣ်ဝဲလီၤ. ဒီးနဘၣ်ပျံၤဘၣ်ဖုးစ့ၢ်ကီးလၢ ဖဲနခူၣ်တၢ်ပူၤခါန့ၣ် နကဘၣ်တဂၢၢ်ဒီးမ့ၣ်ပိၢ်တဖၣ်ကပိၢ်ထီၣ်ဘၣ်ဖုး, နဘၣ်ရှ့ပၠးဒီးမ့ၣ်ပိၢ်ကယီကယီ နဘၣ်ခူၣ်, ဒီးနခူၣ်ပၠးလၢတၢ်ဖီလာ်အီၤဒ်န့ၣ် လၢတၢ်ဖီလာ်ဟီၣ်ခိၣ်ပူၤအီၤဒ် တဲဝဲဒၣ်လၢဟီၣ်ခိၣ်ပူၤလၢပှၤခူၣ်ဝဲတပူၤအီၤဒ်န့ၣ် ဘၣ်ကိၢ်လၢဟီၣ်ခိၣ်န့ၣ်ကလီၤပှီၢ် ဒီးတကပၤဟီဒ်န့ၣ် လၢတၢ်ခူသူၣ်ဝဲအံၤအဖီခိၣ်န့ၣ် တၢ်ရဲၣ်လီၤကျဲၤလီၤဝဲအံၤန့ၣ် ဒုၣ်ဒါတဖၣ်တဘၣ်သ့ၣ်ညါချုးနီတစဲးဘၣ်. ဒုၣ်ဒါမ့ၢ်သ့ၣ်ညါချုးလၢ တၢ်ဂ့ၢ်ဝဲန့ၣ် အဝဲမ့ၢ်ခးလီၤပှီၢ်ပၠးဟီၣ်ခိၣ်ဒီး ဂုၢ်မ့ၢ်ပယၤဖဲန့ၣ်န့ၣ် ဝံၤလံ အဝဲန့ၣ်ဒ်နဒုးယၤရဲၣ်ကျဲၤဒီးဟးဂီၤလၢာ်ကၠီ, တဲဝဲဒၣ်ဝဲန့ၣ် တၢ်သံတၢ်ပှၢ်ဒီးကအိၣ်ဒီဒူၣ် နကဘၣ်ရှုံးဝဲန့ၣ်တဘျီဃီလီၤ. ဒီးဖဲန့ၣ်တဲဝဲဒၣ် အံၤသ့ၣ်တဖၣ်န့ၣ် စးထီၣ်ခူၣ်ဝဲတဘျီတစဲး, ခူၣ်ဝဲတစဲး လၢဟီၣ်ခိၣ်လာ်န့ၣ်ခူၣ်ဝဲဒ်န့ၣ်မး မၤဝဲဒ်န့ၣ်လီၤ တဲဝဲဒၣ် တၢ်စးထီၣ်ဝဲဒ်န့ၣ် AA အဖွဲ့ဝင်များ၏ မဆုတ်မနစ် ကြိုးစားမှုကြောင့် နောက်ဆုံးတွင် မြောင်းလေးချောင်းနှင့် မြေအောက်ဂူလမ်းကြောင်းတစ်ခုအဆင့် နကခ 5 စခန်း မီတာ 60 ပေ 200 ခန့်အကွာသို့ ချဉ်းကပ်နိုင်ခဲ့ကြသည်။ ယင်းအချိန်တွင် AA တပ်ဖွဲ့ဝင်များသည် လက်နက်အင်အားများပြား လူအင်အားများပြား ပစ်ခတ်ပြီး နကခ 5 စခန်းထဲကို ထိုးဖောက်ရောက်ရှိနိုင်ခဲ့သည်။ ခီဖျိလၢ AA တကပၤန့ၣ် ဂုာ်ကျဲးစၢးဝဲ တူၢ်ဆါအသးဒိၣ်မးဝဲတဖုအံၤန့ၣ်လီၤ. တူၢ်ဆါသးဒိၣ်မး တဲဝဲ တူၢ်ဆါသးတုၤဒၣ်လဲာ်လၢ တဲဝဲဘၣ်ခူၣ်တလဲၤမၤမ့ၢ်ဂ့ၤ, ဘၣ်ခူၣ်ဘၣ်ကွၢ်ကြဲးကြဲးကြဲးန့ၣ်ခူၣ်လီၤ, တတူၢ်ဃၣ်ဘၣ် ဒီးတုၤဒၣ်လဲာ် တဲဝဲမၤဝဲတုၤလၢဝံၤလီၤဒ်န့ၣ် တဲဝဲဒၣ်လၢ ခိခိၣ်တပၤန့ၣ် အသ့ၣ်ခူၣ်ဝဲဒၣ်တၢ်ပူၤလၢ ကတကၠိဂၤညီလၢ တမ့ၢ်လၢဟီၣ်ခိၣ်လာ်ဒံးဘၣ် န့ၢ်ဝဲဒၣ်လွံၢ်ကျိၤ, န့ၢ်ဝဲဒၣ်လွံၢ်ကျိၤ ဒီးတဲဝဲဒၣ်ဖဲန့ၣ်န့ၣ် လၢဟီၣ်ခိၣ်လာ်အီၤဒ်န့ၣ် န့ၢ်ဝဲဒၣ်တကျိၤ ဖးဒိၣ်လၢဟီၣ်ခိၣ်လာ်န့ၣ်တကျိၤ ဒီးတၢ်ဖီခိၣ်လွံၢ်ကျိၤဒီး ဖဲန့ၣ်န့ၣ် AA န့ၣ် ခီပညီခူၣ်ဝဲဒၣ်ဘူးထီၣ်တုၤဝဲဒၣ်လၢသုးမီၤစိရိၤအသုးကလၢၤကပၤန့ၣ်နီၤ လၢအဝဲဒၣ် ပကတဲယၤလဲၣ် ကအိၣ်ဝဲဒၣ်အဝဲမံၤထၢၣ် 60 ခီပညီမ့မ့ၢ်လၢခီၣ်ယီၢ်န့ၣ် ကအိၣ်တီၢ်ဝဲခီၣ်ယီၢ် 200 လီၤ. ခီၣ်ယီၢ် 200 ဒီး တမ့ၢ်တၢ်လၢအယံၤဘၣ် ကအိၣ်ဝဲဒၣ်ဘီလိကွ့တဘ့ၣ်ဘျဲၣ်ယဲန့ၣ်လီၤမ့ၢ်နီၤ. တုၤဖဲန့ၣ်လီၤဒ်န့ၣ် AA န့ၣ် ဆှၢလီၤဝဲအသုးလၢဟီၣ်ခိၣ်လာ်န့ၣ် ဒီဒူၣ်လီၤလၢမညီပူၤန့ၣ် ပှဲၤပှဲၤသုးလၢဟဲထီၣ်လၢနီၣ်ဂံၢ်နီၣ်ဒွးလီၤ တၢ်စုကဝဲၤတီတီ နၢၤနၢၤ ဖဲလီၤတဘျီန့ၣ် AA န့ၣ် ခးဝဲဒၣ်န့ၣ်လီၤ. တဲဝဲဒၣ် ခးဝဲဒၣ်သုးကလၢၤဝဲဒၣ် စးထီၣ်တဖိခးဝဲနီၤ ခီပညီန့ၣ် ရှဲလံမ့ၢ်နီၤ လၢအလီၢ်ခံတပၤန့ၣ် လၢနကဘၣ်ဟဲခီဖျိထံကျိထံကွၢ်မ့ၢ်ဂ့ၤ နကဘၣ်ဟဲခီဖျိဝဲဒၣ် မ့ၣ်ပိၢ်မ့ၢ်ဂ့ၤ တီၢ်သ့ၣ်တဖၣ်မ့ၢ်ဂ့ၤ တလိၣ်နဖူဝဲလၢၤဘၣ်အဃိ ကးလၢစခါန့ၣ်လၢနဝၤခးလီၤဝဲန့ၣ် ဒီး AA ခးဝဲဒၣ်န့ၣ်လီၤ တဲဝဲဒၣ် နကခ 5 စခန်း ပတ်လည်ရှိ ဘန်ကာများကို ပစ်ခတ်ဖျက်ဆီးပြီးနောက် အဆောက်အအုံကြီးတွေ စုဝေးခုခံတိုက်ခိုက်နေသော စစ်ကောင်စီအဖွဲ့များကို လက်နက်ချရန် လော့စပီကာများ AA အဖွဲ့ဝင်များက အော်ဟစ်ပေးကြသည် ဖဲန့ၣ် AA န့ၣ် ခးဆိဝဲဒၣ်လၢဖိးသ့ၣ်တဖၣ်န့ၣ်လီၤ. AA န့ၣ် ခးလီၤပှီၢ်ဝဲဖိးသ့ၣ်တဖၣ်ခဲလၢာ်ဝံၤလီၤဒ်န့ၣ် သုးမီၤစိရိၤအသုးလၢအအိၣ်လၢတၢ်သူၣ်ထီၣ်ဖးဒိၣ်ပူၤသ့ၣ်တဖၣ်လၢအိၣ်ဖှိၣ်ဝဲဖဲန့ၣ်အခါန့ၣ် AA န့ၣ် ကိးဝဲသ့ၣ်ဒီးအဝဲဒၣ် စီၤဘီ speaker ဒီး mic ခွဲးန့ၣ် ကိးဝဲဒၣ်လၢ မ်နသုကပာ်လီၤတၢ်စုကဝဲၤတက့ၢ် ဒ်န့ၣ်မ့ၢ်နီၤ AA ဟ့ၣ်ပလီၢ်ဝဲန့ၣ်လီၤ. AA ကိးဝဲဒၣ်ဒ်န့ၣ်န့ၣ်လီၤ တဲဝဲဒၣ်မ့ၢ်နီၤ သတ်မှတ်ပေးထားသည့်အချိန်ပြည့်ပြီးနောက် AA တပ်ဖွဲ့ဝင်များသည် အဆောက်အအုံထဲတွင် စုပုံခုန်ချနေကြသော စစ်ကောင်စီတပ်ဖွဲ့ဝင်များကို လက်နက်ကြီးများဖြင့် ပစ်ခတ်ခြင်း၊ သေနတ်ပစ်ခတ်ခြင်း၊ စက်သေနတ်များ ဆက်တိုက်ပစ်ခတ်ခံရသည် ဖဲ AA ဟ့ၣ်လီၤဝဲတၢ်ကလုၢ်လၢကပာ်လီၤတၢ်စုကဝဲၤန့ၣ် တဲဝဲအတၢ်တပာ်လီၤတၢ်စုကဝဲၤနီတဂၤဘၣ် ဖဲန့ၣ်အခါန့ၣ် လ့ၤတက့ၤတပာ်လီၤဘၣ် နၢ်တီၢ်သံၣ်ဒီးနီၤ ဟီၣ်ပၠးဒိပၠးတၢ်ဂီၤမူတၢ်ကိးပူၤန့ၣ်တပာ်လီၤဘၣ်. ဒီးဖဲန့ၣ်အခါန့ၣ် တဲဝဲဒၣ်တၢ်ဆၢကတီၢ်လၢတၢ်ပာ်ပနီၣ်မံးနံး 20 ဝံၤလီၤ AA သဒါလီၤနၤဧၢ AA ခးတၢ်အံၤဖဲန့ၣ် AA ခးဝဲတဲဝဲဒၣ်ခးကျိက့မဲာ်ကျိလၢကၠီၤဝဲန့ၣ် ယါခဲလၢာ်လီၤ AA တအိၣ်တံၢ်လီၤဝဲတၢ်လူၢ်တၢ်ဝဲတၢ်သူၣ်ထီၣ်ဘၣ်န့ၣ် ခးဝဲဝံၤဖဲန့ၣ်လီၤ တဲဝဲဒၣ် ခးဝဲတၢ်သူၣ်ထီၣ်မ့ၢ်ဂ့ၤ တၢ်အိၣ်ဖဲလဲၣ်ခးဝဲဖဲန့ၣ်လီၤ. စခန်းထဲမှာ နေလမ်းငါလ တိုက်ပွဲထဲမှာ အချိန်မှာတော့ စစ်ကောင်စီက လေကြောင်းကနေ ဂျက်ဖိုက်တာတွေနဲ့ ပစ်ကူပေးခဲ့သေးတယ်။ ဗုံးကြဲချခဲ့သေးတယ်။ ဒါပေမဲ့ ကျွန်တော်တို့ကို လေယာဉ်ပစ်လက်နက်တွေနဲ့ ပြန်ပစ်ခတ်တော့ လေကြောင်းက လိုက်ပြန်သွားတယ်။ အဲ့ဒီအချိန်မှာပဲ စစ်ကောင်စီတပ်ဖွဲ့ဝင်တွေက အလံဖြူထောင်ပြီး ထွက်လာကြတာ။ တချို့အလံဖြူထောင် လက်နက်ချသလို တချို့က ပြန်ပစ်ခတ်ခုခံနေသေးတယ်။ ဗိုလ်မှူးချုပ်သူရိထွန်းအုပ်စုအဖွဲ့ကတော့ လက်နက်ဘယ်တော့မှမချဘူး။ သူတို့ကထွက်ပြေးသွားတယ်။ လူ 80 နဲ့ စစ်သုံ့ပန်းကတော့ ဖမ်းမိတဲ့လူကတော့ ရာနဲ့ချီရှိပါတယ်။ ဒ်န့ၣ်အသိးစ့ၢ်ကီးတဲဝဲဒၣ်မ့ၢ်နီၤ ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ် ဖဲနၤခးယၤခးလိာ်သးဘူးဘူးအဆၢကတီၢ်ခါန့ၣ် မ့ၢ်နၤကွၢ်နီၣ်သးဘၣ်ဘၣ်တဘၣ်ဘၣ်တအိၣ်ခဲလၢာ်လီၤတဲဝဲ ခးဖဲန့ၣ်ခါန့ၣ် ပမီၤစိရိၤန့ၣ် ကဘီယူၤန့ၣ် ဟဲတၢၤလီၤပၠးဒီးမ့ၣ်ပိၢ်ဒံး ဟဲတၢၤလီၤဒီးမ့ၣ်ပိၢ်န့ၣ် တဲဝဲဒၣ်နီၤ အဝဲဒၣ် ဟဲတၢၤလီၤပၠးမ့ၣ်ပိၢ်တၢ်ဘၢၣ်စၢၤန့ၣ် မ့ၢ်ဘၣ်နပှၤဘၣ်ယပှၤတကျၢၤလၢၤဘၣ်. ဖဲန့ၣ်ခါ ဘၣ်ဆၣ်သနာ်က့လၢ AA တပၤန့ၣ် ခးဆၢကဒါဝဲဒၣ်မီၤစိရိၤ အကဘီယူၤဒီးကျိခးကဘီယူၤအဃိဒီး ကဘီယူၤန့ၣ်က့ၤဝဲလီၤ. ကဘီယူၤက့ၤအဃိန့ၣ် အဝဲမီၤစိရိၤသုးသ့ၣ်တဖၣ်န့ၣ် မၤတသ့မၤတဘၣ်လၢၤဘၣ်ဒီး ဖဲန့ၣ်န့ၣ် ထုးထီၣ်နီၣ်တယၢ်ဝါဒီး ဟဲပာ်လီၤတၢ်စုကဝဲၤအိၣ်ဝဲလီၤ. ဘၣ်ဆၣ်တနီၤန့ၣ် တပာ်လီၤဘၣ် ခိးတီၤခးတၢ်န့ၣ်အိၣ်ဝဲလီၤ. မ့မ့ၢ်လၢအသုးခိၣ်ကျၢၢ်လၢ ဗိုလ်မှူးသူရိထွန်းနီၤ စးလဲဝဲန့ၣ်ဟီဒုန့ၣ် တဲဝဲလ့ၤတက့ၤတပာ်လီၤတၢ်စုကဝဲၤဘၣ်နီၤ. အဝဲန့ၣ်ဒီးပှၤတဖၣ်ဒုတပာ်တၢ်စုကဝဲၤဘၣ် တဲဝဲ အဝဲလ့ၤတက့ၤတပာ်လီၤဝဲဘၣ်န့ၣ်လီၤ တဲဝဲဒၣ်. ဒီးမ့မ့ၢ်လၢအပှၤလၢပှၤဖီၣ်ချုးဖဲန့ၣ်ဒုဒီဒူၣ်ဒီထၢန့ၣ်လီၤ. ရခိုင်ပြည်အတွင်း AA မြို့သိမ်းတိုက်ပွဲများနောက် မောင်တောမြို့သည် အခက်ခဲဆုံးသောမြို့သိမ်းတိုက်ပွဲဖြစ်ခဲ့သလို နည်းဗျူဟာမြောက်ထိုးစစ်ဆင်ကြောင်းနဲ့ အောင်ပွဲခံရသောတိုက်ပွဲဖြစ်ခဲ့ကြောင်း ရခိုင်နယ်စပ်ဒေသကို ထိန်းချုပ်နိုင်ခဲ့လည်းဖြစ်သည်။ နကခ 5 စခန်းသိမ်းတိုက်ပွဲမှာ စစ်ကောင်စီတပ်သား 450 နဲ့အထက် သေဆုံးခဲ့ကြောင်း အလောင်းကောက်စာရင်း မှတ်တမ်းတွင် ရရှိဟုသော်က AA ထုတ်ပြန်ထားဆိုလို သိရသည်။ လေယာဉ်ပစ်လက်နက်အပါအဝင် လက်နက်ခဲယမ်းများပြား သိမ်းဆည်းရမည်။ ဗိုလ်မှူးသူရိထွန်းနဲ့ သူတို့အင်အား တပ်သား အင်အား 80 ကတော့ တခြားနေရာမှာ အရှင်လတ်လတ် ဖမ်းမိခဲ့တာပါ။ ဒီးဒ်န့ၣ်အသိးစ့ၢ်ကီး တဲဝဲဒၣ်မ့ၢ်နီၤ မ့မ့ၢ်လၢတၢ်ဒုးဘျီဝဲအံၤန့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤအသံ အကၠိၣ်လၢပှၤထၢန့ၢ်ဝဲဒၣ်စရီပူၤ တၢ်ကွဲးနီၣ်ကွဲးဃါဝဲဒၣ်န့ၣ် န့ၢ်ဝဲဒၣ်အဂၤ 450 ဘျဲၣ်သံဝဲဒၣ်ဒီး ဘၣ်တၢ်ဖီၣ်သမူချုးဝဲဒီဒူၣ်ဒီထၢ, ဒီး AA မၤန့ၢ်ဝဲတၢ်စုကဝဲၤပီးလီဒီးကျိခးကဘီယူၤ မ့မ့ၢ်သုးခိၣ်ဘိမူသူရံၣ်ထိအံၤန့ၣ် ဘၣ်တၢ်ဖီၣ်ချုးဝဲဒၣ်လၢတၢ်လီၢ်အဂၤတီၤလၢအဝဲစံၣ်ဖျိးအခါန့ၣ်လီၤ. ဘၣ်ယၤပှၤန့ၣ်တပာ်လီၤတၢ်စုကဝဲၤဘၣ် ပှၤဖီၣ်ချုးအီၤန့ၣ်လၢ အဝဲစံဝူၤကျိာ်မ့ၢ်နီၤ တၢ်လၢစံဝူၤန့ၣ် သုကသ့ၣ်ညါပှၤကညီကိးလၢတခိးလံၣ်ဘ့ဂၤန့ၣ် စံဝူၤကျိာ်ကပၤန့ၣ် ပှၤခးအီၤဖဲန့ၣ် ပှၤဖီၣ်ချုးဝဲဒၣ်ဖဲန့ၣ် သူရံၣ်ထိန့ၣ်မ့ၢ်နီၤ. ဒီးပသ့ၣ်ညါစ့ၢ်ကီးလၢတၢ်ပာ်ဖျါပူၤဒီး တၢ်တမုၢ်တကိးဒီးအိၣ်လီၤမ့ၢ်နီၤ အဝဲရခၢၣ်ပာ်တဲပၠးဝဲမ့ၢ် တဲဝဲဒၣ်လၢ AA န့ၣ် အသံဒုးပှၤနီၣ်ဂံၢ်တဘိကအိၣ်လၢ 40 ညါယံၤနီၤ အဝဲသံဒီဒူၣ်ညါတဲဝဲ ဘၣ်မနုၤဃိလဲၣ် အဝဲယီၢ်ဘၣ်မ့ၣ်ပိၢ်သ့ၣ်အိၣ် တဲဝဲဒၣ်ဖဲတၢ်ခးဖံးပိၤဆၢကတီၢ်န့ၣ် အဝဲဆှ့မ့ၣ်ပိၢ်ဆၢကတီၢ်လၢတၢ်ဒုးဘူးဒီးအလီၢ်ဒုးန့ၣ် သံဖဲန့ၣ်အိၣ်စ့ၢ်ကီးမ့ၢ်နီၤ တၢ်ဒုးဝဲန့ၣ် သံဒီဒူၣ်စ့ၢ်ကီးလီၤ AA နာ်က့န့ၣ်မ့ၢ်နီၤ တဲဝဲဒၣ် အဃိတၢ်န့ၣ်ဒုးဒီး တၢ်တခါန့ၣ်ဒုး ပနၢ်ပၢၢ်သ့လီၤ. တၢ်လီၢ်ဟီၣ်ကဝီၤတတီၤန့ၣ် မ့ၢ်ဝဲဒၣ်မုၢ်ကျိၤဝဲၤကွာ်ဒိၣ်ကတၢၢ်ဖးဒိၣ်တခါ ခီပညီဒ်သိး မြဝတီ website န့ၣ်မ့ၢ်နီၤ တၢ်အံၤဖျါဒ်န့ၣ် အဝဲဒၣ်ခီပညီကီၢ်ဆၢဝ့ၢ်လၢမုၢ်ကျိၤဝဲၤကွာ်လၢတၢ်ဟဲနုာ်လၢသုးမီၤစိရိၤဘၣ်တၢ်ဒုးန့ၣ်လီၤ. အဃိန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးမီၤစိရိၤသုးရူမဲခိၣ်ကျၢၢ်မ့ၢ်အီၤလၢတဲဝဲဒၣ်လၢ မၢဝဲဒၣ် AA ပာ်လီၤက့ၤတၢ်စုကဝဲၤန့ၣ်လီၤ. OK ဒီပုၢ်ဒီဝဲၢ်နီၤ ယတၢ်ကစီၣ်ဒုးကထီတစဲးဒီးရှဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်သ့ၣ်တဖၣ်ဒီးခီဖျိလၢ ပှၤမ့ၢ်ဘၣ်ကွဲးလိၤလိၤဒုးနကွဲးတကဲဘၣ် ဒီပုၢ်ဒီဝဲၢ်ဖးထီဝဲညါမ့ၢ်နီၤ အဃိန့ၣ် ဆိကမိၣ်ဒီပုၢ်ဒီဝဲၢ်အဂၤကနၢ်ပၢၢ်ရှဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ် အဝဲ တၢ်လီၤကွၢ်လိတခါလၢကလုာ်ဒူၣ်တၢ်ဟူးတၢ်ဂဲၤ သနာ်က့လၢပကညီကျါလၢအပူၤကွံာ်ဒီး တၢ်ဒုးဒ်သ့ၣ်တဖၣ်ဒီး ပကညီန့ၣ်စးဆိကတၢၢ်လီၤ ဒီဒူၣ်ဒီထၢစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်ဟူးတၢ်ဂဲၤအီၤဒုးန့ၣ် ဖးဆူၣ်ညါ မၤဝဲဒၣ်တကပၤဒီးတကပၤန့ၣ် သနာ်က့န့ၣ် ဒုးယၤရဲၣ်ကျဲၤန့ၣ် မ့ၢ်ဆူၣ်သနာ်က့န့ၣ် ဘၣ်ကွၢ်ဒံးလၢထံရူၢ်ကီၢ်သဲးန့ၣ် တၢ်လၢ တၢ်တီၢ်နၢ်မီၤစိရိၤတဖုအံၤ ခိၣ်နူာ်စံၣ်မးဒီပုၢ်ဒီဝဲၢ်မ့ၢ်နီၤ အဝဲဘျံးနၤညီညီလီၤ. ဒီးပှၤလၢအီပီခိၣ်နူာ်လီၤကျးတဖၣ်န့ၣ်အီၤဒုးန့ၣ် အဝဲမ့ၢ်တထံၣ်တၢ်တခီတၢၤပၠးတပၤန့ၣ် အဝဲန့ၣ်ဝံၤလံ ပှၤကျဲၤကဒံကျဲၤကဒါန့ၣ် လီၤပီၢ်ညီလီၤ. အဃိတၢ်န့ၣ် ယဆိကမိၣ်အဝဲခၣ်သူခၣ်ဒီးအဝဲဒၣ်ထိၣ်မၠၣ်နၤန့ၣ် ခိၣ်နူာ်ဖးစံၣ်ညါကဲဝဲသးစၢ်မ့ၢ်နီၤ ပှၤခံဂၤအီၤဒုးန့ၣ် စစ်ဆင်ရေးမ့ၢ်ဂ့ၤ တၢ်ဟူးတၢ်ဂဲၤမ့ၢ်ဂ့ၤ ဒီးဂံၢ်ဘါမ့ၢ်ဂ့ၤဒီး ပၢပြးတပၤအီၤဒုးန့ၣ် အဝဲသ့ၣ်န့ၣ်ဟူးဂဲၤဝဲန့ၣ်အဃိဒီးတၢ်ရဲၣ်တၢ်ကျဲၤကဲအီၤလီၤ. အဝဲပကညီဖိန့ၣ် အကူၣ်ဘၣ်ကူၣ်သ့အါယံၤ အခိၣ်နူာ်ဘၣ်ဂီၢ်ဒီးအါယံၤ တဘၣ်ဂီၢ်အါအဃိန့ၣ် နဘီဘၣ်ကီမ့ၢ်နီၤ. OK ဒ်လဲၣ်ဒ်လဲၣ် တၢ်ဂ့ၢ်ဝဲအဖီခိၣ်ဒီးမ့ၢ်ဝဲဒၣ်တၢ်ဂ့ၢ်တခါ မ့ၢ်တၢ်သးခုစ့ၢ်ကီးလၢကလုာ်ဒူၣ်ဖိသ့ၣ်တဖၣ်အတၢ်မၤနၢၤဝဲဒၣ်မီၤစိရိၤတဖုအံၤမ့ၢ်နီၤ. ဒီးပမ့ၢ်ထိၣ်မ့ၢ်ဒွးက့ၤလၢခံလၢပျၢၤဒီး လၢစီၤပၤအစိၤသ့ၣ်ဒီး တဂၤန့ၣ်ကတၢၢ်တသ့လၢၤဘၣ်တဂၤန့ၣ် အဃိန့ၣ် ပကကွၢ်လၢခံဆၢကတီၢ်ခဲအံၤ အဝဲန့ၣ်မ့ၢ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤအကျါတဖုလၢအဝဲ ဟူးဂဲၤသကိးစၢၤလိာ်သးနီၤ လၢတၢ်ဂ့ၢ်ဝဲဒီးမီၤစိရိၤတကပၤ ဘၣ်ကွၢ်ဆၢၣ်မဲာ်ဝဲဒီးတၢ်ဆူ တၢ်ဂံၢ်စံးဘါစၢ်တကပၤန့ၣ် မ့ၢ်ဝဲတၢ်လီၤဖျဲၣ်လီၤဖျုးလၢမီၤစိရိၤဘၣ်ကွၢ်ဆၢၣ်မဲာ်န့ၣ် ကဲထီၣ်ဝဲတၢ်ဂံၢ်တၢ်ဘါလၢပတၢ်ပၢၢ်ဆၢဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢ လီၤပတြၢၤတခါစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးမၤသ့ၣ်ထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုး.